ဂ့ၤ ဟါလၢအဂ့ၤ. တဟါညါအံၤ ပကဟဲတဲတၢ်ကစီၣ်တစဲးဖိလီၤနီၤ. အဃိန့ၣ် Welcome to Hot and Toxic. Hello hello ကၠီ အိၣ်ဆူၣ်အိၣ်ချ့ဧါ, အိၣ်ဆူၣ်အိၣ်ချ့ဧါ. အိၣ်ဆူၣ်အိၣ်ချ့လီၤ ကၠီဧၢ, လီၤဘှံးတစဲးဖိတနံၤညါအံၤ, ဆူၣ်က့ၤ ဆိက့တနံၤညါနီၤ, ဘၣ်ဆၣ်သနာ်က့ဘၣ်တဲမးနီၤ, မူဒါအိၣ်ဒံးမး, တဲကဲဒံးဒီးနီၤ, ပကတဲတၢ်ထံသးလီၤမးနီၤ, လီၤဃဲၤဒံးဧါ, လၢမဲာ်သၣ်နကွၢ်တလီၤမုာ်နီတစဲးဧါ. Hello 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 my friend, တဟါညါအံၤဒုးတဲဒၣ်ဒိၣ်ဒိၣ်တန့ၢ်ဘၣ်နီၤ. အိၣ်ခိၣ်သၣ်ဃံဒီး today is what new were you talking about? အိ တဟါညါအံၤန့ၣ် ယကတဲဘၣ်ဃးဒီးဝဲ, တဟါညါအံၤန့ၣ် ယကတဲဘၣ်ဃးဒီးဒၣ်သုးက့လွံၢ်တၢ်ဂ့ၢ်တစဲး ဒီးတၢ်ဆီၣ်ထွဲမၤစၢၤတစဲးဒီး မီၤဆံၣ်သူးအတၢ်ဖံးတၢ်မၤတစဲးမးနီၤ. ခိၣ်သၣ်ဃံဆိဒီးရီၤထီၣ်ကဲဝဲဒၣ်ကလဲၣ်, ခိၣ်သၣ်ဃံဆိဒီးရီၤထီၣ်ညါကဲ, အဝဲ ပှၤအိၣ်ဖျဲၣ်အီၤဖိသီ ပှၤနီၣ်ဘၣ်သး ဂီၤလၢအဂ့ၤ ဂီၤလၢအဂ့ၤ. တနံၤညါအံၤဒုး စကဲမူတဲတၢ်ဒိၣ်ဒိၣ်တဘူၣ်ဘၣ်နီၤ. Thank you, thank you. အိၣ်ခိးန့ၢ်ယၤ အဲၣ်ဒိးဧၢ, ကစၢ်သးဝံၣ်ကတၢၢ်ဂ့ၤ. ယဲဒၣ်ယသးဝံၣ်တၢ်ကတၢၢ်သ့တဘီဒီး နီၤ hello, hello နီၤ. Hello, hello, สวัสดีค่ะ မင်္ဂလာပါရှင် အီဆူလၢ်စဲ ဂီၤနံၤဟါလၢအဂ့ၤ နီၤ. Buenas tardes. အိၣ်ဒံးဒံးမး အိၣ်ဒံး. Oh, good afternoon, good morning, good night. နီၤ. Hello, hello, မင်္ဂလာပါရှင် ဘျီညါအံၤ ပကီၢ်သူလ့ၤကန့ၢ်လီၤ ပဘၣ်စံးလိထီၣ်ပသးယံာ်လီၤ ဘၣ်စံးလိထီၣ်ပသးလၢ တၢ်တဲကိးမံၤဒဲးလီၤနီၤ. အဃိန့ၣ် ခဲတဲမီၤဆံၣ်သူးဂ့ၢ်တစဲးဖိမးနီၤ. ¿Cómo estás? Bien, bien. ¿Y tú? ¿Cómo estás? Hello, hello. နဟဲကွဲး comment န့ၢ်ယၤလၢ Spanish န့ၣ်နီၤ. ယ သုမ့ၢ်ကွဲး comment န့ၣ် သုကွဲးပှိၢ်န့ၣ်, ပှၤကညီန့ၣ်, ပယီၤန့ၣ်, ကီၤလၤဝါန့ၣ်, အဝဲ Spain န့ၣ်နီၤ. မ့မ့ၢ်လၢလၢယိၤဒုး ภาษาไทยไม่ได้ นิดหน่อย แม่นิดหน่อย သ့ၣ်ညါ မ့မ့ၢ်ယိၤဒုးယ lack of ဝဲဒၣ်ယ ယိၤန့ၣ်ယသးဟ့မးယၤန့ၣ် ယိၤန့ၣ်ယအိၣ်လၢယိၤကီၢ်ဒံးအဆၢကတီၢ်န့ၣ် ယိၤန့ၣ်ယသးဟ့မး ယိၤန့ၣ်ယသးဟ့အဃိသတးန့ၣ် ယတအဲၣ်ဒိးတဲအကျိာ်နီတစဲးဘၣ်လၢအပူၤကွံာ်န့ၣ် ကဲသိးဒီးလၢ gracias, de nada, de nada. အဝဲဒၣ် ယဲယအိၣ်လၢယိၤကီၢ်ခါ ယဲပဝဲပဟဲဒိၣ်လၢဘဲကျိးဒီး ပထံၣ်ဘၣ်လၢယိၤမၤအၢမၤ Hola, hola, ¿cómo estás, amiga? ¿Cómo estás? Bien, bien, amigo, amiga, yo no está. No sabe esa mujer el nombre. အဝဲ ယသးယသ့ၣ်ညါလၢယိၤန့ၣ်မၤနၢၤမၤဖှီၣ်ဝဲဒၣ်ယပှၤကလုာ်ယပှၤကညီလီၤ. အဃိသတးန့ၣ် ယထံၣ်ဘၣ်လၢယိၤလီၤမးနီၤ. အဃိန့ၣ် ယိၤတၢ်ကတိၤန့ၣ် ယတဘၣ်သးနၢ်ဟူ ယဘၣ်သးတဲနီတစဲးဘၣ်, ဘၣ်သးသ့ၣ်ညါနီတစဲးဘၣ်. လၢယလါစ့ဖီမးနီၤ ယအဲၣ်ဒိးတဲသုတစဲးဖိ, ယၤလၢလါစ့ဖီလၢညါခါန့ၣ် ပပိာ်လိာ်သးခံပဘိလီၤ, ဖံအိၣ်ပဘိလီၤ, ပဟံၣ်အဝဲဒၣ် ဘူးဘူးတံၢ်တံၢ်လီၤမးနီၤ. ဝဲဒၣ်ပခံဂၤန့ၣ် ဝဲပိာ်လိာ်သးခံဆူၣ်မး, တၢ်ယၤလၢလါစ့ဖီန့ၣ် ပလဲၣ်တစဲးမးနီၤ, ဖံၣ်ဖိဃီဖိပလဲၣ်တစဲးအဃိသတးန့ၣ် ဖံၣ်ဖိဃီဖိအါတက့ၢ်ဝဲအါကဝီၢ်ပှၤ, အါကဝီၢ်ပှၤမးနီၤ. ဒီးယထံၣ်ဘၣ်လၢလါစ့ဖီဒိးန့ၢ်ဒၣ်တၢ် ပကတဲလဲၣ် လါစ့ဖီဒိးန့ၢ်ဝဲဒၣ် တၢ်မၤလၤတၢ်လၤကပီၤတခါန့ၣ် အကြၢးလီၤအီၤလီၤ, အကြၢးလီၤအီၤလီၤ, ယဲယထံၣ်လီၤအကြၢးလီၤအဂ့ၤလီၤနီၤ. ဘၣ်မနုၤအဃိသတး တၢ်လၢလါစ့ဖီန့ၣ် ယသ့ၣ်ညါလိာ်သးလၢကနီၢ်ဆံးခါလံၤလံၤလီၤ. အီၤန့ၣ် အဝဲယဆိကမိၣ်န့ၣ် ညါကဘီၣ်န့ၣ် ယၤတနံၣ်ဧါ ယတသ့ၣ်ညါဘၣ်. အဝဲတနံၣ်နာ်က့ အဝဲထီၣ်ကၠိဒုးလၢယဖးလၢ်တတီၤခံတီၤညါအဃိသတးန့ၣ် အဝဲဒၣ်ယဆိကမိၣ်လါစ့ဖီန့ၣ် အဝဲအညါဒုးကဘီၣ်န့ၣ်ဝဲဒုးလၢအါနံၣ်ဘၣ် တနံၣ်ဒုးကဘၣ်ဘီၣ်မး. ပပိာ်လိာ်သးခံလီၤလၢညါခါန့ၣ် ပပိာ်လိာ်သးခံ ပလဲၤဆါစၢၤ ယိၤတၢ်လၢမနဲၣ်စ့သ့ၣ်မးနီၤ, ဂီၤခီ 4 နၣ်ရံၣ် ဂီၤခီ 5 နၣ်ရံၣ် ပဂဲၤဆၢထၢၣ်ခံဂၤန့ၣ် ပပိာ်လိာ်သးခံပလဲၤလီၤ. ပလဲၤဆါစၢၤယိၤတၢ်လၢမနဲၣ်စ့လၢ ဘဲကျိးလၢစိၤဆံးတကပၤ အဝဲဒၣ်ပှၤဆါဝဲဒၣ်မနဲၣ်စ့န့ၣ်မးနီၤ. ယၤလၢလါစ့ဖီန့ၣ် ပိာ်သးခံလၢနီၢ်ဆံးခါလံၤလံၤလီၤ. ဝဲပတၢ်အိၣ်မူခံဂၤန့ၣ်န့ၣ် ဘၣ်တူၢ်ငါအီၤလၢဖံၣ်ဖိဃီဖိအဂီၢ်မး. မ့ၢ်ဘၣ်တဲန့ၣ် လါစ့ဖီလၢယၤ လါစ့ဖီမ့ၢ်လဲၤဒီး အဝဲဒၣ်ဟံၣ်ဖိဃီဖိအီၣ်ဘၣ်ယ့ၤ, ယဲယမ့ၢ်လဲၤယအီၣ်ဟံၣ်ဖိဃီဖိအီၣ်ဘၣ်ယ့ၤဒ် ပလဲၤဆါစၢၤယိၤမုၣ်ပှၢ်တၢ်မး. ယဲယလဲၤဆါစၢၤယိၤမုၣ်ပှၢ်တၢ်နာ်က့ ယိၤန့ၣ် ယကနၣ်သ့သ့ၣ်တဘၣ်သးတဲနီတစဲးဘၣ်. မ့ၢ်လၢယိၤမုၣ်ပှၢ်မ့ၢ်တဲလၢယၤလၢ တၢ်တခါအံၤမၤကဲအံၤကဲန့ၣ်ဟီဒ်န့ၣ် ယမၤ လၢယကဂုာ်ကျဲးစၢးတဲအကျိာ်ယတတဲဘၣ်. ယတဲနၤ ယၤန့ၣ်ယသးဟ့ယိၤတထဲန့ၣ်ညါ အဃိန့ၣ်အကျိာ်ယတဘၣ်သးတဲနီတစဲးဘၣ်. အဃိန့ၣ် ယဲယထံၣ်ဘၣ်လၢလါစ့ဖီတဲယိၤဘၣ် အဝဲမၤတၢ်သ့ဒီဒူၣ်ဒီထၢနထံၣ်ဧါ ယသးခုဒိၣ်မးလီၤ. ဝဲန့ၣ်ကဲယသကိးမုၣ်လၢ ယနီၢ်ဆံးခါလၢအဝဲဒၣ်ယတ အဝဲယပိာ်သးခံဘိဘိတံၢ်တံၢ်လီၤ. အီၤန့ၣ် အဝဲသ့ၣ်ညါယၤလီၤ ယသ့ၣ်ညါအီၤလီၤနီၤ. အဃိန့ၣ် တၢ်လၢလါစ့ဖီန့ၣ် ဝဲပဝဲတပှၤဒုးပတကိးလၢလါစ့ဖီဒီး အဝဲဒၣ်အမံၤလၢကၠိဒီးမံၤလၢလါစ့ဖီ မ့ၢ်လၢအမံၤလၢအဟံၣ်အီၤ ပကိးလၢနီၢ်ဒွဲၣ်နီၢ်ဒွဲၣ်မးနီၤ. အဃိန့ၣ် လါစ့ဖီအဝဲလၢယအဲၣ်ဒိး အဝဲဒၣ်တဲအီၤလၢအဂ့ၤဒိၣ်မးလီၤ. အဝဲတၢ်ဖံးတၢ်မၤလၢမုၢ်မဆါတနံၤညါ ယထံၣ်ဘၣ်စ့ၢ်ကီးလၢအဝဲမၤစၢၤဝဲဒၣ်ဘၣ်ကီဘၣ်ခဲအါမး အဃိသတးန့ၣ် တၢ်လၢပပှၤကလုာ်ပပှၤကညီန့ၣ် အဝဲဒၣ် ပကဘၣ်ဆီၣ်ထွဲလီၤမၤလီၤ မၤစၢၤလိာ်သးလၢ အဝဲဒၣ်ပှၤလၢအလိၣ်ဘၣ်မးနီၤ. ကဲသိးလါစ့ဖီမၤန့ၣ် ဖးဂ့ၤညါ ဝဲန့ၣ်ယသကိးမုၣ်တံၤတံၤလီၤ. ဝဲဒၣ်ပှၤဒုး ပဘၣ်တူၢ်ငါတပှၤလီၤ ပတၢ်အိၣ်မူန့ၣ် ဘၣ်မနုၤဃိသးလဲၣ် ဖံဖိဃီဖိန့ၣ် တဘၣ်ဂီၢ်ဘၣ်အိၣ်က့ၤဘၣ်ဒီး ဖံဖိဃီဖိ အဝဲဒၣ် အစံးတပံၤဘၣ်မးနီၤ. ဝဲဒၣ်ဖဲလၢအဖှီၣ် အဝဲဒၣ်ဖးဖှီၣ်ညါ ပအိၣ်ဘဲကျိာ်န့ၣ် ပဟံၣ်အဒူၣ်အမတၤလဲၣ် အဝဲတလၢပှဲၤနီတခါခါဘၣ်. အဃိန့ၣ် တနံၤတနံၤပလဲၤလၢပလဲၤတူၢ်ငါလၢမ့ၢ်နဲၣ်စ့လၢဂီၤခီဂီၤခီန့ၣ် ဖးက့ၤကၠီၤန့ၢ် ဖးက့ၤပမ့ၢ်န့ၢ် ပှၤမ့ၢ်ငါဝဲတဂီၤ 10 နာ်က့ပဟံၣ်လီၤန့ၣ်ဧါ. အဘျီဒီးပှၤဒုးအီၣ်ပှၤလၢ အဝဲဒၣ်ကီးပံၤထိဧါ ပှၤဒုးအီၣ်ပှၤလၢ ညၣ်ကိၢ်တဘိဧါသ့ၣ် ဖးက့ၤကၠီၤန့ၣ် ပအီၣ်ဘၣ်ဒီဟံၣ်ညါန့ၣ်ဧါ တၢ်ပအီၣ်သ့လီၤမး. အဃိန့ၣ် ယလဲၤလါစ့ဖီန့ၣ် ပတူၢ်ငါဒ်န့ၣ် ကိးဂီၤဒဲးလီၤ. ဂီၤခီ 4 နၣ်ရံၣ် 5 နၣ်ရံၣ်န့ၣ် ပစံၣ်လီၤလီၤ ပခံဂၤန့ၣ် ပစံၣ်လီၤန့ၣ် ပလဲၤလီၤ. ဘၣ်ဘျီန့ၣ် ပလဲၤပိာ်သးခံလၢအပၢ်ဖိသၣ်တဂၤ အပၢ်ဖိသၣ် အမိၢ်ဒုးသံလံမး အိၣ်တ့ၢ်အပၢ်ဖိသၣ်တဂၤန့ၣ် မ့မ့ၢ်အပၢ်ဖိသၣ်န့ၣ် ဒုးနၢၤအီၤတကဲး တဲအီၤပှၤဂ့ၢ်ဘၣ်တဲတီတီလဲၣ် ကနၣ်မ့ၢ်တမၤမၤတဘၣ်မးနီၤ. မ့မ့ၢ်လါစ့ဖီဒီးအပၢ်ဖိသၣ်နၢၤအီၤ အပၢ်ဖိသၣ်နၢၤအီၤနာ်က့လၢခံန့ၣ် အဝဲသ့ၣ်ညါလီၤထံဧါ. အပၢ်န့ၣ် အဝဲအဲၣ်ဝဲလီၤ. အမိၢ်သံလံနာ်က့ အပၢ်ဖိသၣ်န့ၣ် အဝဲက့ၤမၤဘူၣ်ဝဲဒၣ်လၢကျိၣ်လၢစ့ကနနလီၤထံ အဂ့ၤလီၤမးနီၤ. ပှၤကညီကဲန့ၣ် အဝဲတဟံးဃာ်ဝဲတၢ်ကမူးတၢ်ကမၣ်ဘၣ်ဒီး အဝဲသ့ၣ်ညါမိၢ်ပၢ်တၢ်အဲၣ်အဃိသတးန့ၣ် အဝဲဒၣ် နီၢ်ကျၢခဲလၢာ် အတမ့ၢ်ဘၣ်ကၠီမ့ၢ် ယလဲၤလါစ့ဖီန့ၣ် ပပိာ်သးခံလီၤမး ပတူၢ်ငါတပှၢ်လီၤ ပနီၢ်ဆံးခါန့ၣ် ပစးထီၣ်တူၢ်ငါလၢပအိၣ် 8 နံၣ် 9 နံၣ်န့ၣ် ပလဲၤဆါစၢၤယိၤမုၢ်ပှၢ်တၢ်လၢမနဲၣ်စ့န့ၣ် ကဲသိးဒီးပှၤပတဲဝဲညိ 8 နံၣ် 9 နံၣ်န့ၣ် တကြၢးလၢဆၢထၢၣ်လၢမုၢ်ဝါထီၣ် 4 နၣ်ရံၣ် 5 နၣ်ရံၣ် လဲၤဆါတၢ်ဟးကျိကျိကျိဟးက့ၤ ကဲန့ၣ်ဘၣ်န့ၣ် ဝဲပဘၣ်မၤမး ပတမၤပတအီၣ်ဘၣ်အဃိသတးန့ၣ် ဝဲပတူၢ်ငါဘၣ်တကးဘၣ်န့ၣ် ပတူၢ်ဆါဘၣ်သးမျိုးမျိုးလီၤ. ပတၢ်အိၣ်မူန့ၣ် ပဟဲဒီးလၢကီၢ်ချၢဒီးနာ်က့န့ၣ် ပမ့ၢ်ဘၣ်တဲန့ၣ် စးလၢပဟဲန့ၣ် ပမိၢ်နာ်က့တမ့ၢ်လၢပပၢ်တဟဲဘၣ်ဒီး ပဟဲလၢပမိၢ်လီၤ ပမိၢ်နာ်က့တမ့ၢ်လၢဆၢထၢၣ်လၢကစၢ်ခီၣ်သ့ဘၣ်န့ၣ် ပကစၢ်ဘၣ်ဆၢလၢပကစၢ်ခီၣ်လီၤန့ၣ် အဝဲဒၣ်ဆၢထၢၣ်လၢကစၢ်ခီၣ်မၤထီၣ်ကၠိ high school နာ်က့ လဲၤမၤတၢ်မၤလၢမုၢ်ဟါလီၤ တုၤလၢဖျိကၠိနာ်က့ မၤတၢ်မၤထီၣ်ကၠိထီဘိလီၤ. ဝဲပှၤန့ၣ် ထီဘိန့ၣ် ပမၤတၢ်မၤလီၤမးနီၤ ပတၢ်ဘၣ်လုၢ်လီၤ တၢ်လုၢ်လီၤသးသမူထဲလဲၣ်ထဲလဲၣ် တၢ်ဖံးတၢ်မၤအကီအခဲထဲလဲၣ်ထဲလဲၣ်န့ၣ် ပလဲၤခီဖျိအီၤလီၤ ပသ့ၣ်ညါဘၣ်လီၤဝဲဒၣ်န့ၣ် အဃိန့ၣ် ယထံၣ်ဘၣ်စ့ၢ်ကီးပှၤကညီတနီၤနီၤလၢဝဲဟဲထံချၢကီၢ်ချၢ အမိၢ်အပၢ်န့ၣ် မၤတၢ်မၤခံဂၤခံဂၤသ့, ဘီဒုန့ၣ် အမိၢ်အပၢ်န့ၣ် ဆှၢဝဲသ့ၣ်လၢကၠိ လၢကဆှၢလီၤ အဝဲသ့ၣ်ကဆှၢလီၤခိၣ်ဒီးမၤထဲလံာ်န့ၣ် တထံၣ်ဘၣ်လၢအဝဲသ့ၣ်တၢ်ဂုာ်ကျဲးစၢးဘၣ်န့ၣ် တဘျီတခီၣ်န့ၣ် ယတူၢ်ဘၣ်လၢအမိၢ်အပၢ်အဂီၢ်န့ၣ် အဝဲသးဖးဘၣ်ဒိညါ, မ့မ့ၢ်ကဲသိးဒီးပှၤယဲယဟဲန့ၣ် ယတဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤဘၣ်. ယဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢယကစၢ်န့ၣ် ဘၣ်မၤလၢကစၢ် ဘၣ်ဆၢထၢၣ်လၢကစၢ်လဲၣ်လဲၣ်လီၤ. ဝဲတၢ်ပမိၢ်ဒုးတမၤတၢ်မၤဘၣ်န့ၣ် တၢ်ဆီၣ်ထွဲမၤစၢၤလၢ state ယဲန့ၣ် ခီတလၢတပှဲၤဘၣ်ပယၤဒံး. ဝဲပအိၣ် 18 နံၣ်န့ၣ် ပမိၢ်န့ၣ်တဘၣ်သးတဲပှၤလၢလၢဟးထီၣ်ကၠိမၤတၢ်မၤဘၣ်နာ်က့ အကဘၣ်တဲပှၤ, မ့ၢ်ဧါ, အကဘၣ်တဲပှၤ ဘၣ်မနုၤအဃိသးလဲၣ် တၢ်တလၢတပှဲၤဘၣ်. တၢ်လၢနအိၣ်ကီၢ်တဘ့ၣ် နကမၣ်ထီၣ်လၢဟံၣ်ကစၢ်တသ့ နအိၣ်ကီၢ်တဘ့ၣ် နကမၣ်ထီၣ်လၢမ့ၣ်အူလဲက့ၤလဲ 4 လါ 5 လါဂီၢ်တသ့ဘၣ်န့ၣ်ဧါ. အဃိန့ၣ်ဝဲ ကဲသိးပမ့ၢ်တဘၣ်သးဟးထီၣ်ကၠိဘၣ်ဒီး ဘၣ်တူၢ်ဆါပသးလီၤန့ၣ်ဧါ, ဘၣ်တူၢ်ဆါပသး ပထီၣ်ကၠိလၢဂီၤခီ ပမၤတၢ်မၤလၢမုၢ်နၤကီ လၢညါခါယထီၣ်ကၠိ high school ဒံးခါန့ၣ် ယကတဲသု အနးတနးန့ၣ် ယမၤတၢ်မၤ, ယမၤတၢ်မၤလၢ ယထီၣ်ကၠိလၢဂီၤခီ 7 နၣ်ရံၣ်တခီ ကၠိထီၣ် 7 နၣ်ရံၣ် ယဘၣ်လဲၤ ယဘၣ်စံၣ်လီၤလၢယဟံၣ်န့ၣ် 2 နၣ်ရံၣ်တခီယကၠိပျၢ်, 3 နၣ်ရံၣ်တၢ်မၤထီၣ်, 12 နၣ်ရံၣ်တခီမး ယတၢ်မၤပျၢ်ယဟဲက့ၤတုၤလၢ 1 နၣ်ရံၣ် ယမံကဒါ 2 နၣ်ရံၣ် 3 နၣ်ရံၣ် ယဘၣ်လဲၤထီၣ်ကဒါကၠိယဲန့ၣ်လီၤ. ယမၤယဲန့ၣ် 2 နံၣ်န့ၣ် တူၢ်ယူၤတူၢ်ပျၢ်လၢပျီ ယတဲသု အဃိန့ၣ် ပှၤကညီလၢအဝဲကဟဲဒိၣ်ခါသဲး ကဟဲလၢဒဲကဝီၤပူၤခဲခဲမ့ၢ်ဂ့ၤ, ပှၤကညီလၢဟဲ ခဲခဲအိၣ်ဒံးလၢပှၤကညီဖိလၢတသ့ၣ်ညါမိၢ်ပၢ်တၢ်အဲၣ်ဒံးဘၣ်သ့ၣ်တဖၣ်မ့ၢ်ဂ့ၤ ဂုာ်ကျဲးစၢးမ့ၢ်ဆူၣ်အီၤ, သုမိၢ်သုပၢ်မ့ၢ်စိလီၤခိၣ် တူၢ်ဆါအသးခံဂၤခံဂၤ သုဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢသုကထီၣ်ကၠိ သုကဆှၢလီၤခိၣ်ထီၣ်ကၠိလီၤ. တမၢသုဖံးသုမၤနီတမံၤဘၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်သးန့ၣ်သုလၢ မၤလၢအဂ့ၤကတၢၢ်မ့ၢ်နီၤ. ကဲသိးဝဲပဟဲအီၤဒ်န့ၣ် ပမၤဒ်ပမၤလၢအဂ့ၤကတၢၢ် ပမိၢ်ပၢ်ဟ့ၣ်လီၤသးလၢအဂ့ၤကတၢၢ်နာ်က့တလၢတပှဲၤဘၣ်ဒီး အဝဲဒၣ်ပဘၣ်တူၢ်ဆါလၢပကစၢ်လီၤန့ၣ်ဧါ. နသးတူၢ်ဆါ နတူၢ်ဆါဒီးနဒိးန့ၢ်ဘၣ်ကဒါအဘူးအလဲလီၤမ့ၢ်နီၤ. အဃိန့ၣ် အဝဲဒၣ် ယဲ ကဲသိးတၢ်ဖံးတၢ်မၤလၢယမၤခဲလၢာ်ခဲဆ့န့ၣ် ယဒိးန့ၢ်ဘၣ်ကဒါအဘူးအလဲခဲလၢာ်လီၤ. ဒီးယၤန့ၣ် တၢ်ဘူၣ်ဂ့ၤတမံၤလၢယမ့ၢ်မၤယလဲၤ ယမၤ ယထီၣ်ကၠိ 12 တီၤဖျိပီဖျိလီၤနာ်က့ ပှၤဟ့ၣ်ယၤတၢ်မၤလၢ အလဲဂ့ၤဂ့ၤသ့ၣ် အလဲဂ့ၤဂ့ၤ ယဒိးန့ၢ်ဘၣ်မ့ၢ်နီၤ, တၢ်ဆိၣ်ဂ့ၤဖးဘၣ်အံၤညါမ့ၢ် ယၤန့ၣ် ယမၤတၢ်တခါခါန့ၣ် ယဒိးန့ၢ်ဘၣ်အလဲမိၢ်မိၢ်နီၢ်နီၢ်လီၤ, ယဒိးန့ၢ်ဘၣ်အလဲလၢလၢပှဲၤပှဲၤလီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ် အဝဲဒၣ်ပှၤဖိဒံဖိသၣ်နီၤ, ပှၤဖိဒံဖိသၣ် ပှၤကညီဖိမ့ၢ်နီၤ, ယအဲၣ်ဒိးလၢလၢအဝဲသ့ၣ်သ့တၢ်ကူၣ်ဘၣ်ကူၣ်သ့ ဟဲဟဲဖဲအံၤဒီးန့ၣ် မၤန့ၢ်တၢ်ကူၣ်ဘၣ်ကူၣ်သ့ မၤန့ၢ်တၢ်ကူၣ်ဘၣ်ကူၣ်သ့ဒီး ပမ့ၢ်တကဲမၤကဲဘျုးကဲဖှိၣ်တၢ်လၢပဟံၣ်ပူၤဃီပူၤဘၣ်န့ၣ်က့ၤ ပပှၤကလုာ်ဘၣ်နာ်က့န့ၣ် လၢပကစၢ်ဂီၢ်န့ၣ် တၢ်လၢတၢ်ကူၣ်ဘၣ်ကူၣ်သ့န့ၣ် ပှၤဟံးဝဲတသ့ဘၣ်. ဘၣ်ဆၣ်သနာ်က့ ပကဘၣ်သူလၢအကျဲဒီးအကျဲ, ပကဘၣ်သ့ၣ်ညါမ့ၢ်နီၤ, တၢ်လၢတၢ်ကူၣ်ဘၣ်ကူၣ်သ့န့ၣ် အရ့ဒိၣ်လၢပဝဲပဂီၢ်က့ၤ ပကစၢ်ဂီၢ် ပဟံၣ်ဖိဃီဖိဂီၢ် ပထံပကီၢ်ဂီၢ်ကိးခါဒဲးလီၤနီၤ. အဃိန့ၣ် တၢ်တခါန့ၣ်ခီဒုန့ၣ် ယအဲၣ်ဒိးဒုးသ့ၣ်ညါဘၣ်သး ဒီးတဘျီတခီၣ်နာ်က့ ထံၣ်ဘၣ်စ့ၢ်ကီး ဖိဒံဖိသၣ်သးစၢ်သ့ၣ်တဖၣ်ဟးဂီၤလၢ တၢ်ဂ့ၢ်အကလုာ်ကလုာ်အဖီခိၣ်န့ၣ် သးတမုာ်ဘၣ်အိၣ်က့ၤ. အဃိန့ၣ် ယအဲၣ်ဒိးလၢအဝဲသ့ၣ်န့ၣ် လၢမိၢ်ပၢ်တၢ်ဟဲတဘျီတဘျီတဘျီ ဟဲလၢကီၢ်ချၢန့ၣ် ဟဲလၢဖိဒံအဖိအလံၤသ့ၣ်တဖၣ်အဂီၢ်လီၤမ့ၢ်နီၤ, တမ့ၢ်ဟဲလၢအဝဲသ့ၣ်ကစၢ်ဂီၢ်ဘၣ်အဃိန့ၣ် ဖိသ့ၣ်တဖၣ်န့ၣ် ကြၢးလၢ အဝဲဒၣ် ပကတဲလဲၣ် ကြၢးလၢ သ့ၣ်ညါမိၢ်ပၢ်တၢ်အဲၣ်မ့ၢ်နီၤ. ကဲသိးဒီးပှၤဒုးကဲသိး ယတဲသုလါစ့ဖီန့ၣ် ယသကိးမုၢ်တံၢ်တံၢ်လီၤ. ပဖိသၣ်ခါဒုးပအ့ၣ်လိာ်သး ပလဲၤပက့ၤ ဘၣ်ဆၣ်သနာ်က့ ပလဲၤဒ်သိးဟဲက့ၤဒ်သိးကိးဂီၤဒဲးကိးဟါဒဲးလီၤနီၤ. လါစ့ဖီန့ၣ် အဝဲတူၢ်ဆါသးကဲမး အဝဲတူၢ်ဆါသးကဲမး ကဲသိးယၤလီၤ. ဝဲပခံဂၤန့ၣ် မ့ၢ်တတူၢ်ဆါဘၣ် တအီၣ်ဘၣ်န့ၣ်ထံၣ်ဧါ. ဝဲပကဃ့က့လၢပမိၢ် ပမိၢ်ဟ့ၣ်အီၣ်ပှၤကိၣ်ပှ့ၤတဘၣ် မတၤဒုတဘၣ် အဝဲဟ့ၣ်ပှၤတသ့ဘၣ် ဟ့ၣ်ပှၤက့တအိၣ်ဝဲတၢ် ထံၣ်ဧါ. ပကဘၣ်ဟးဃုလၢပကစၢ်လီၤ. ဝဲပဃုအီၣ်ပကစၢ် အဝဲဒၣ်န့ၣ် လၢပနီၢ်ဆံးခါလံ တူၢ်ငါတူၢ်ပှၤကညီတူၢ်ငါမုာ်မး. အဃိန့ၣ် လါစ့ဖီယဲ ယအဲၣ်ဒိးတဲဘၣ်အီၤတမံၤလၢလၢ ယထံၣ်ဘၣ်လၢအဝဲဒိးန့ၢ်ဝဲဒၣ်တၢ်လၤကပီၤတခါန့ၣ် ကြၢးလၢအီၤ ဘၣ်လၢအီၤ ဒီးယသးခုဒိၣ်မးလီၤနီၤ သကိးမုၣ်နီၤ. အဝဲအိၣ်တဘျီနာ်က့ အဝဲဟဲတဲတၢ်လၢယၤက့ အဝဲမ့ၢ်တဲလီၤလၢ phone ပူၤတဘျီတခီၣ် ယဲဒၣ်ထံၣ်ဘၣ်လီၤသးဖးယံာ်လံ တၢ်ဖဲဒၣ်န့ၣ် 17 နံၣ်လံအဃိသတးန့ၣ် ယသးခုဒိၣ်မးလီၤနီၤ လါစ့ဖီနီၤ. အဝဲကိးအါတက့ၢ်လၢနီၢ်ဒွဲၣ်မး တယုၢ်ကရီ ပတကိးကရီမံၤလၢလါစ့ဖီဘၣ်အဃိသတးန့ၣ် အဃိန့ၣ် ယဘၣ်သးဟဲ အဝဲဒၣ်ဟဲ အဝဲဟဲတဲအီၤဖးယံာ်လံ တချုးဘၣ်မ့ၢ်နီၤ လၢတၢ်ကစီၣ်အဖီခိၣ်မ့ၢ်ဂ့ၤ လၢဝဲဒၣ်အဖီခိၣ်မ့ၢ်ဂ့ၤအဃိသတးန့ၣ် ယထံၣ်ဘၣ်လၢလါစ့ဖီဒိးန့ၢ်ဘၣ်တၢ်လၤကပီၤတခါအံၤ လၢပှၤကညီကျါ တၢတၢကတၢၢ်ဒီးလၢယိၤကီၢ်အပူၤနာ်က့ တၢတၢကတၢၢ်အဃိသတးန့ၣ် အဂ့ၢ်အကြၢးလီၤခဲလၢာ်ခဲဆ့လီၤနီၤ လၢတၢ်ဖံးတၢ်မၤခဲလၢာ်အဖီခိၣ်န့ၣ် အဃိန့ၣ် လၢအဝဲညါတခါခီဒ်န့ၣ် ယအဲၣ်ဒိးတဲဘၣ်သးဝဲဒၣ် လၢဖဲမုၢ်ကီၢ်ယဒိ ယပာ်ဖျါဝဲဒၣ်တၢ်ဆီၣ်ထွဲမၤစၢၤဝဲဒၣ်လၢ uniform မ့ၢ်ဂ့ၤ ဘၣ်ကီဘၣ်ခဲမ့ၢ်ဂ့ၤ လၢအဝဲဒၣ် အဝဲ တၢ်အီၣ်တၢ်အီအဂီၢ်မ့ၢ်ဂ့ၤ လၢတၢ်ဆူးတၢ်ဆါအဂီၢ်မ့ၢ်ဂ့ၤန့ၣ် လၢကျိချံကျိသၣ်သ့ၣ်တဖၣ်အံၤန့ၣ် တနံၤညါအံၤဒိးန့ၢ်ဘၣ်တၢ်ဆီၣ်ထွဲမၤစၢၤအီၤဒ်န့ၣ် ယကတဲဖျါထီၣ်ဝဲတစဲးနီၤ. အဝဲဒၣ်အံၤဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢအဝဲဒၣ်သရၣ်မုၣ်တဂၤအအိၣ်န့ၣ် တမၢမ့ၢ်နီၤ လၢ Indiana နီၤ လၢ Indiana လၢ သရၣ်မုၣ်အဲၣ်ဘူၣ်ထူနီၤ တပီၢ် ဘၣ်ဆၣ်သနာ်က့န့ၣ် ဖဲ တမၢ ဘၣ်ဆၣ်သနာ်က့ ဖဲတမၢအကျါန့ၣ် အဝဲပၣ်ဃုာ်စ့ၢ်ကီးဒီးဖုဖုအံသၣ် ဖုဖုထိလၣ်အစ့ခံပီၢ်နီၤ အဝဲဒၣ်ဖဲန့ၣ်တမၢဘျီန့ၣ် ဖံဖံဆီသုး အိၣ်လၢ Minnesota အဝဲဆှၢစ့ၢ်ကီးစ့တမၢ စ့တမၢန့ၣ်ခီဒုန့ၣ် အဝဲဒၣ် အဝဲမၢဟ့ၣ်လီၤဝဲဒၣ်သုးခိၣ်ကျၢၢ်နဒါ လၢ dollar တပီၢ် ဒီးအဝဲမၢ အဝဲ လၢအဝဲဒၣ် တၢ်ဆူးတၢ်ဆါ တၢ်ဆူးတၢ်ဆါအဂီၢ်တပီၢ်နီၤ ဘျီဒုန့ၣ်နီၤ အဝဲဒၣ် uniform ပှ့ၤယဲၢ်ပီၢ် မ့မ့ၢ်လၢလွံၢ်ပီၢ်ခီဒုန့ၣ် ကျိချံကျိသၣ်အပှ့ၤနီၤ ဖဲန့ၣ်ဘျီန့ၣ် တနံၤညါနာ်က့န့ၣ် တနံၤညါန့ၣ် အဝဲဒၣ်ပှၤအိၣ်တဂၤ အကၠီတဂၤအမံၤလၢကၠီတၢ်လံၣ်နီၤ အဝဲအိၣ်လၢ Hartford Connecticut ဟဲဟ့ၣ်လီၤဝဲဒၣ်ဘၣ်ကီဘၣ်ခဲစ့ တၢ်ဆီၣ်ထွဲမၤစၢၤတပီၢ် အဝဲဒၣ် ဝံၤန့ၣ် အဝဲဒၣ် ကလဲၤ စိဖီ စိဖီဟ့ၣ်လီၤဝဲဒၣ်ဆ့ကၤ uniform ပှ့ၤ တပီၢ် လၢခဲလၢာ်ခဲဆ့ခီဒုန့ၣ် စ့လၢတၢ်နုာ်လီၤတဘျီညါခီဒုန့ၣ် တနံၤညါန့ၣ် န့ၢ်ဝဲဒၣ်ခံမၢလၢ အီလၢအိၣ်တ့ၢ်လၢသီတခါဒံး ဝဲန့ၣ် ကျိချံကျိသၣ်တခါ လၢနီၢ်တဂၤအိၣ်လၢ Massachusetts ဆှၢလီၤဝဲဒၣ်တမၢနီၤ လၢတနံၤညါအတီၢ်ပူၤန့ၣ် ဒိးန့ၢ်ဘၣ်စ့န့ၣ် သၢမၢလၢ ဝဲသၢမၢလၢဃုပီၢ်နီၤ သၢမၢလၢဃုပီၢ် တၢ်ဆီၣ်ထွဲမၤစၢၤဟဲတနံၤညါအံၤလီၤနီၤ ယအဲၣ်ဒိးတဲန့ၣ် တနံၤညါအံၤန့ၣ် တၢ်ဆီၣ်ထွဲမၤစၢၤဟဲဒၣ်သၢမၢလၢဃုပီၢ်နီၤ အဃိန့ၣ် တမံၤဂ့ၤတမံၤဂ့ၤ လၢဆ့ကၤ uniform အဂီၢ် 200 န့ၣ် ဟီဒုန့ၣ် ယန့ၢ်ဘၣ်အဘ့ၣ် 30 ဂီၢ်လံ အဝဲဒၣ်လိၣ်ဘၣ်ဒံး 170 ဒံးနီၤ ယဆိကမိၣ်ဒုလၢ state ခါကနာ်က့ ပှၤက အဝဲဒၣ်ပှၤကရဲၣ်ကျဲၤအိၣ်ယၤသ့ၣ်ညါဘၣ် လၢယၤတဂၤဂီၢ်ဟီဒုန့ၣ် ယန့ၢ်ဘၣ်ဝဲဒၣ် အဝဲဒၣ်အစိၣ် 30 ဂီၢ်လံနီၤ အဃိန့ၣ် တၢ်ဘျုး ယစံးဘျုးဘၣ်နသုဒိၣ်မးနီၤ တၢ်ဘျုးတၢ်ဖှိၣ်ဒိၣ်မးလီၤနီၤ အဃိန့ၣ် လၢသုတၢ်ဆီၣ်ထွဲမၤစၢၤတဂၤတခါစုာ်စုာ်နီၤ အဝဲကလဲၤဒၣ်လၢအလီၢ်အကျဲမ့ၢ်ဝံၤန့ၣ်ဘျီန့ၣ် ယကဆှၢဃီၤန့ၢ်သုတလံာ်တၢ်စံးဘျုးစံးဖှိၣ်လၢအဝဲလၢလီၤမ့ၢ်တုၤကဲကွၢ်န့ၣ်နီၤ တၢ်ဘျုးကိးဂၤဒဲးလီၤနီၤ လၢစုလၢဟ့ၣ်တၢ်ဒီး တကးဒံးဘၣ် ပှၤကညီလၢ အဝဲဒၣ် ဃ့ဘါထုကဖၣ်တၢ်လၢသုးမုၢ်သံၣ်ဘိလၢအိၣ်လၢတၢ်မဲာ်ညါသ့ၣ်တဖၣ်အဂီၢ်မ့ၢ်ဂ့ၤနီၤ, ယစံးဘျုးဘၣ်နသုဒိၣ်မးနီၤ. ဒီးလၢအသီတခါခီဒုန့ၣ်နီၤ, ပကလဲၤကဒါလၢတၢ်ကစီၣ်လၢဘၣ်ဃးဒၣ်လီၤ KNA, KNA နီၤ, KNA လၢမ့ၢ်ဝဲဒၣ်မီၤဆံၣ်သူးနီၤ. အဝဲ မီၢ်သိဧါ, မီၢ်သိဧါ, KNA, KNA မီၢ်သိဧါ, KNA မီၢ်သိဧါ, အဝဲဒၣ်ဖဲလဲၣ်, အဝဲဒၣ် BGF, BGF အသုးခိၣ်တဂၤန့ၣ် အမံၤလၢမီၢ်သိ အမံၤလၢမတၤဒုလဲၣ်, မီၢ်သိနီၤဘၣ်ဒီး, သုမ့ၢ်သ့ၣ်ညါတဂၤဟဲ comment လီၤန့ၣ်ယၤဖဲန့ၣ်တ့ၢ်, ပှၤဆှၢန့ၢ်အတၢ်ကလုၢ်တခါအိၣ်လၢယဖိလၢပူၤ, အဝဲမီၢ်သိနီၤ လီၤအဲၣ်, အဝဲဒၣ်မီၢ်သိနီၤ, အဃိန့ၣ် ယအဲၣ်ဒိးတဲလၢ တနံၤညါအံၤ ဖဲမဟါကတနံၤန့ၣ် မီၢ်သိဒီးအပှၤ အဝဲသ့ၣ်ကလဲၤတ့ထီၣ်ဝဲဒၣ်ဃိၣ်မ့ၢ်နီၤ, အဝဲသ့ၣ်ကလဲၤတ့ထီၣ်ဝဲဒၣ်ဃိၣ်န့ၣ် ကွၢ်ဝဲ, နသုမ့ၢ်က့ၤဆိကမိၣ်ကဒါထံထံ အသုမ့ၢ်က့ၤဆိကမိၣ်ကဒါထံထံနီၤ, တၢ်လၢမီၤဆံၣ်သူး အတဲလၢအမ့ၢ်စဲးမၤဝဲဒၣ်အတၢ်ဖံးတၢ်မၤလၢဘၣ်ဃးဒီး မူးယစ်ဆေးဝါး မ့ၢ်ဂ့ၤ, တၢ်ဖံးတၢ်မၤလၢအမၤပူၤဝဲဒၣ်သ့ၣ်တဖၣ်မ့ၢ်ဂ့ၤန့ၣ် တမ့ၢ်တၢ်လဲၤထီၣ်လဲၤထီလၢထံကီၢ်ဒီးပှၤကလုာ်အဂီၢ်ဘၣ်. တမ့ၢ်တၢ်လဲၤထီၣ်လဲၤထီလၢအဝဲဒၣ် ပှၤကညီအဂီၢ်ဘၣ်ဒီး တမ့ၢ်လၢအဂီၢ်စ့ၢ်ကီးဘၣ်အဃိန့ၣ် အဝဲတဘၣ်သးစဲးမၤဝဲဒၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်က့ၤကွၢ်ကဒါန့ၣ် မီၤဆံၣ်သူးန့ၣ်တဲတမျိုး, ဒီးမီၤဆံၣ်သူးနာ်က့န့ၣ် အဝဲဟးလၢပှၤကညီကျါန့ၣ် အဝဲတဲတမျိုး, ဒီးအပှၤလၢအဝဲပာ်လၢတၢ်ဖီလာ်သ့ၣ်တဖၣ်န့ၣ် အတၢ်အိၣ်မူတမျိုး. နသုကွၢ်စၢ်ဝဲအံၤ မီၤဆံၣ်သူးန့ၣ် အသုးအိၣ်ပှဲၤပှဲၤအံၤန့ၣ် လၢအဝဲကလဲၤထီၣ်မၤဝဲဒၣ် အဝဲဒၣ်ဃိၣ်တဖျၢၣ်လၢကစၢၢ်ခိၣ်န့ၣ် အလဲၤထီၣ်ပာ်တနီၤလံ, အအံၤရဲၣ်လီၤသးကလဲၤထီၣ်လၢသီတနီၤ. ခဲခဲအံၤန့ၣ် ပှၤဒုးတၢ်ယၤတၢ်အဆၢကတီၢ် မီၤဆံၣ်သူးဟးခွဲသုး, ခဲခဲန့ၣ် မီၤဆံၣ်သူးလဲၤခွဲညါန့ၣ် ကလဲၤခွဲတုၤလီၤလၢဒဲကဝီၤပူၤလီၤ. မီၤဆံၣ်သူးကလဲၤခွဲသုးလၢဒဲကဝီၤပူၤလီၤ ခဲခဲအံၤန့ၣ်နီၤ. အဃိသတးန့ၣ် ကလဲၤဝဲဒၣ်ဒဲကဝီၤတဖျၢၣ်ဘၣ်တဖျၢၣ်လီၤ. လၢသုးက့နွံအပူၤနာ်က့န့ၣ် အဝဲသ့ၣ်ဟးခွဲဒၣ်သုး, ဟးခွဲဒၣ်သုးန့ၣ် အဝဲဒၣ် ဟ့ၣ်မ့ၢ်တန့ၢ်ဘၣ်န့ၣ် ဘၣ်ဟ့ၣ်လီၤလၢစ့ 5000, 5000, 5000 န့ၣ် ပှၤတဲယၤန့ၣ် လၢစ့ယိၤ, ဘၣ်ဆၣ်သနာ်က့အလီၤကမၢကမၣ်တခါလၢ ဘၣ်မနုၤအဃိသတးလၢဘၣ်ဟ့ၣ်လၢစ့ယိၤလဲၣ်န့ၣ် လၢအိၣ်လၢကီၢ်ပယီၤ, ပအိၣ်လၢကီၢ်ပယီၤတပၤ ပသူလၢစ့ပယီၤဒီး လၢစ့ယိၤ ဘၣ်ဟ့ၣ်လၢစ့ယိၤခီဒ်န့ၣ် တၢ်တခါန့ၣ်ဟီဒုးလီၤတံၢ်တလီၤတံၢ်အီၤန့ၣ် တသ့ၣ်ညါဘၣ်. အဝဲတဲယၤလၢစ့ယိၤလီၤအဃိန့ၣ်နီၤ. လၢစ့ယိၤတခါ လၢနဘၣ်ဟ့ၣ်ပၠး 5000, 5000 အဖီခိၣ်န့ၣ် နကွၢ်စၢ်နသုးမုၢ်သံၣ်ဘိသ့ၣ်တဖၣ်ဒ်အံၤန့ၣ် နကလဲၤမၢလဲၤအိၣ်ခိးဒၣ်လိာ်ဆိးယ့ နကမၢလဲၤတ့ထီၣ်ဃိၣ်လီၤန့ၣ် ဘၣ်မနုၤအဃိသတးလၢ အဝဲသ့ၣ်ဘၣ်ဟးခွဲဒံးသုးလၢပှၤကညီဖိအကျါလၢသုးက့နွံဟီၣ်ကဝီၤ. ခဲခဲန့ၣ် သုးက့နွံန့ၣ် အသုးဖိဒီဒူၣ် အကျိ ချံကျိသၣ်တအိၣ်ဘၣ်. ဟဲတဲထီၣ်ယၤကဲကဲန့ၣ် ကျိချံကျိသၣ်တအိၣ်ဘၣ်ဒီး မီၤဆံၣ်သူးအကျိချံကျိသၣ်အိၣ်ဒီး မီၤဆံၣ်သူးဟးခွဲအါထီၣ်လၢသုးဘၣ်လီၤ. တဟ့ၣ်လီၤဝဲဒၣ်ပှၤသုးမုၢ်သံၣ်ဘိဒ်န့ၣ်ဘၣ်လီၤ. အမ့ၢ်ပာ်လီၤသးလၢအဝဲကဒုးပယီၤ အကမၤသကိးလၢမီၤဆံၣ်သူး အခါက့ၤလၢကရၢမိၢ်ပှၢ်ဖီလာ်န့ၣ် အဃိန့ၣ် သုက့ၤဆိကမိၣ်ထံကဒါမီၤဆံၣ်သူးအတၢ်ဖံးတၢ်မၤလၢမုၢ်မဆါတနံၤညါအံၤ မ့ၢ်ဝဲဒၣ် နိုင်ငံရေး လဲၤကွဲးလၢ အဝဲဒၣ် မ့ၢ် online ကတဲအီၤလၢ မ့ၢ် online ကတဲအီၤလၢ ယလိၣ်ဘၣ်သုးထဲအံၤထဲအံၤ နမၤန့ၢ်ယၤမ့ၢ်တန့ၢ်ဘၣ်န့ၣ် နကဘၣ်တၢ်ထဲအံၤထဲအံၤ ယကမၤနၤနၤကဲ ကဘၣ်မ့ၢ်မီၤ မ့ၢ် online ကဘၣ်ဆ့ဆးအီၤလၢတၢ်ဂ့ၢ်တမံၤမံၤအဖီခိၣ်န့ၣ် မီၤဆံၣ်သူးန့ၣ် နကွၢ်ဘၣ် အဟူးအဂဲၤထီၣ်န့ၣ် လၢဟးထၢသုးဟးထၢသံၣ်န့ၣ် သုဆိကမိၣ်ပၠးစၢ် ပမ့ၢ်ပာ်သးလၢယၤ ယက့ၤမၤဃုာ်ဒၣ်လၢဖုဘီ ယကမၤဃုာ်ဒၣ်လၢဘိကၠီ ယကမၤဃုာ်ဒၣ်လၢ KNU ကလီၢ်ခၢၣ်သး ယက့ၤမၤသကိးလၢပှၤကညီကရၢမိၢ်ပှၢ်န့ၣ် နီၣ်ဂံၢ်တၢတလိၣ်ဆ့ဘဲဒစ့ဘၣ် က့ၤထီထီၣ် KNLA ဘဲဒစ့အဆ့မံၤဝဲလီၤ. နီၣ်ဂံၢ်ခံ တဘၣ်လိၣ်ဟးဃုထၢသုးဘၣ်. ကဲသိးဒီးလၢအဝဲတဲဒၣ်ဖိ လၢအပူၤကွံာ် လၢတဟးက့ၤဆ့ဒၣ် KNLA ဒံးဘၣ် နတဲအသုးအိၣ်စးလၢအသုးအိၣ်ပှဲၤကလးလဲၣ် 5000 6000 ညါ နသုးမ့ၢ်အိၣ်ပှဲၤန့ၣ် နဘၣ်ဟးထၢသုးအလီၢ်အိၣ်ဒံးဧါ. အဃိန့ၣ် ပဝဲဒၣ်ပပှၤကညီဖီၣ်စုကဝဲၤမုၢ်မဆါတနံၤညါ ပဘၣ်ပလီၢ်က့ၤပသး. ခဲခဲအံၤန့ၣ် BGF လၢအဆ့က့ၤဝဲဒၣ် KNA သ့ၣ်တဖၣ်န့ၣ် အဝဲဒုးပယီၤတဖု အိၣ်ခိးန့ၢ်ပယီၤတၢ်ဘံၣ်တၢ်ဘၢတဖု ဆဲးမၤက့ၤသးလၢတၢ်ဘူၣ်တၢ်ဘါတဖု, အဃိ လၢသုမ့ၢ်က့ၤကွၢ်ကဒါကယီကယီန့ၣ် တမ့ၢ်တၢ်မ့ၢ်တၢ်တီနီတခါခါဘၣ်. လၢအဝဲခးပယီၤတဖုန့ၣ် အိၣ်လၢကီၢ်ကရံးန့ၣ် အဝဲခးပယီၤတဖုန့ၣ် အဝဲန့ၣ်ဒုးခးပယီၤ ပျီပျီဖျါဖျါလီၤ. ပှၤတဒူၣ်န့ၣ်နာ်က့ ယဆိကမိၣ်န့ၣ် ခဲကဲ မ့တမ့ၢ်ဘၣ် မ့တမ့ၢ်အဝဲက့ၤ မ့ၢ်တက့ၤထီထီၣ်ဝဲဒၣ် DKBA ဘဲဒစ့ဘၣ်န့ၣ် ကထီ KTLA ဘဲဒစ့, မ့ၢ်ထီ KTLA ဘဲဒစ့ဘၣ်န့ၣ် ကထီဒၣ် KNLA ဘဲဒစ့လီၤ. မ့မ့ၢ်လၢအဝဲသ့ၣ်ကမူတံၤလၢ အကဆၢထၢၣ်လၢ KNA ဒုန့ၣ် လၢဝဲ အဝဲသ့ၣ်ဆၢထၢၣ်ဝဲတန့ၢ်ဘၣ်. ဘၣ်မနုၤအဃိသတးလဲၣ်, မီၤဆ့ၣ်သူးတဆီၣ်ထွဲမၤစၢၤလၢၤဘၣ်, ခီဖျိလၢခးပယီၤအဃိန့ၣ်, လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် သုက့ၤဆိကမိၣ်ပဲာ်ထံနီၤဖးက့ၤထံ, သုကရၢမိၢ်ပှၢ်က့ၤတူၢ်လိာ်က့ၤဝဲဒၣ်မီၤဆ့ၣ်သူးလၢတၢ်ကရၢကရိအပူၤန့ၣ်ဒီး ကဟဲက့ၤမၤဟးဂီၤက့ၤပှၤကညီဒီကလုာ်စၢဖှိၣ်ကရၢဧါ, ကဟဲက့ၤမၤလီၤမုၢ်လီၤဖးအါထီၣ်က့ၤပှၤကညီဖိဧါ, ကဟဲက့ၤမၤသံအါထီၣ်က့ၤပှၤကညီဧါန့ၣ် ပကဘၣ်ပဲာ်ထံနီၤဖးက့ၤ အဃိန့ၣ် ပထံၣ်ဘၣ်ပပျီ, မီၤဆ့ၣ်သူး, မီၤဆ့ၣ်သူးလုပ်ရာဟာ ကရင်လူမျိုးအတွက်မဟုတ်, ကရင်ပြည်အတွက်မဟုတ်, ကိုယ့်အကျိုးအတွက်သာဖြစ်တယ်. ဟုတ်တယ်အကို, သူ့ရဲ့အကျိုးအတွက်ပဲ, သူ့အကျိုးအတွက်မဟုတ်ဘူးဆိုရင် သူမလုပ်ဘူး. သိတယ်, သိသာတယ်လေ. အခုက စစ်လက်ခွဲတာလည်း လိုမှမလိုတာ. နော်, သူတို့စစ်တွေအများကြီးရှိတယ်. ပြီးတော့လည်း ဒီ KNU ထဲမှာလည်း ဘာလဲ သေနတ်တွေဘာတွေမရှိတာလည်းရှိတယ်. သူသေနတ်ရှိတယ်ဆိုရင် သူပေးလိုက်ပေါ့, မဟုတ်ဘူးလား? ဒီလိုသတ်လို့ရတယ်လေ. တချို့ကရင်, တချို့လူငယ်တွေ သွားပြီးတော့ ဒုက္ခပေးစရာမလိုဘူးလေ, မဟုတ်ဘူးလား? အကိုပြောတာမှန်တယ်နော်. အဃိန့ၣ် က့ၤကွၢ်ဝဲဒၣ်လၢမီၤဆ့ၣ်သူးအတၢ်ဖံးတၢ်မၤ မုၢ်မဆါတနံၤညါအံၤဒီး ဘၣ်န့ၣ် ပိာ်ဆ့ၣ်, ဝဲဒၣ်ပိာ်ဆ့ၣ်သူးန့ၣ် မၤသကိးလၢမတၤလဲၣ်, ဘိၣ်ကၠီၣ်နံၤ, ဘိၣ်ကၠီၣ်နံၤန့ၣ် အကဲမတၤတဂၤလဲၣ်, mafia ဒိၣ်စိအပၢ်, ဘၣ်န့ၣ် ဘိၣ်ကၠီၣ်နံၤန့ၣ် အဝဲဒၣ်တီခိၣ်ရိၣ်မဲမတၤတဂၤလဲၣ်, ဖါတံၢ်ဒံၣ်ကွဲးလၢအကဲဒၣ် mafia လၢမၤတၢ်မူၤတၢ်ဘှီး, မၤဆါပိာ်မုၣ်ပိာ်မၢၤ, မၤဆါ အဝဲဒၣ် အဝဲ ကသံၣ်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 ကစၢ်တဒူၣ်န့ၣ် အဃိန့ၣ် မီၤဆ့ၣ်သူးန့ၣ် ပကနာ်အီၤ 100% လၢအဝဲကက့ၤမၤတၢ်လၢအပှၤကလုာ်အဂီၢ်န့ၣ် သုနာ်အီၤမ့ၢ်သ့သုနာ်အီၤ, ယဲယတနာ်အီၤလၢၤဘၣ်. အအံၤ အသုးပှဲၤပှဲၤအံၤ သုကွၢ်ပၠးနီၤ, အသုးန့ၣ်ပှဲၤပှဲၤအံၤ, အကလဲၤထီၣ်တ့ဃိၣ်, လိၣ်ဃိၣ်အီၤ, ဃိၣ်ဒီဒူၣ်ဒီထၢလံဒီးဘၣ်တကလၢာ်ဒံးဒံး ခဲခဲန့ၣ် နိုင်ငံရေး, ခဲခဲအံၤန့ၣ် ဟဲပှၤခးတၢ်အဆၢကတီၢ် ကဟးမၤအီၤလၢဃိၣ်, ကဟးဘါလၢဃိၣ် နဝဲ, အဝဲ နဆ့ၣ်နီၤဘါတၢ်ဖဲဃိၣ်ခီၣ်ထံး, နဆ့ၣ်နီၤဘါတၢ်ဖဲသရိာ်ခီၣ်ထံး, နမ့ၢ်န့ၢ်ထံန့ၢ်ကီၢ်ခီဒုဒီး ဘါဖဲဖဲန့ၣ်ယၤ. အအံၤ ဒုက္ခအမျိုးမျိုးပေးတယ်, အဲ့ဒီတပ်မဟာ 9 ကနေ, တပ်မဟာ 9 သူဒုက္ခအမျိုးမျိုးပေးတယ်အခုက, အခုကလည်း ဟိုဘာလဲ, ဒုက္ခသည်မှာ စစ်လာခွဲမယ်တဲ့. ကဟဲ အဝဲသ့ၣ်ကဟဲခွဲအဝဲဒၣ် သုးတုၤလၢဒဲကဝီၤအပူၤညါ, အဃိန့ၣ် ပတဲဆိပှၤဒဲကဝီၤဖိသ့ၣ်တဖၣ်အံၤနီၤ, အဝဲဘၣ် မီၤဆ့ၣ်သူး is useful, maybe it's for you, it's not for our people, okay? You are NCA, I know that. မီၤဆ့ၣ်သူး useful for what? Explain for me in the bottom there. ဒိၣ်ထီၣ်ပိာ်ခွါဆဲးသး မ့ၢ်မၡး မ့ၢ်မၡး, ခဲကမတၤဒု resources လဲၣ်. What resource he has? What resource he provide to my people? Comment in the bottom. Let me read it. Or you can come on live with me. Let's talk about it. အဃိန့ၣ် ပက့ၤကွၢ်ကဒါမီၤဆ့ၣ်သူးအတၢ်ဖံးတၢ်မၤမုၢ်မဆါတနံၤညါအံၤန့ၣ် အတဖျါပျီပျီရှဲရှဲမး, ပှၤဝဲအံၤန့ၣ် အဝဲကမၤဟးဂီၤ ကမၤယံာ်ထီၣ်တၢ်ပၢၢ်ဆၢ ခီဖျိလၢဝဲသ့ၣ်ညါတၢ်လၢအတၢ်ရဲၣ်တၢ်ကျဲၤလၢ မင်းအောင်လှိုင်, မင်းအောင်လှိုင် ကဘၣ်ဆ့ၣ်ဆီးကဘၣ်အိၣ်တမံၤမံၤ, အဃိန့ၣ် အကျဲအိၣ်တဘိလၢအကဘၣ်ဟးက့ၤဒိးသန့ၤသးလၢ KNU လၢအဂံၢ်အဘါကအါထီၣ်ကဆူၣ်ထီၣ်ဒီး အဝဲကကွဲန့ၢ်လွဲဒၣ် KNU ခိၣ်နၢ်စှၤဒံစှၤဂၤလၢအတၢ်ဖံးတၢ်မၤအကျါလီၤ. အဃိန့ၣ် No, he can't do that in refugees. I just got the news, but they try it. They're gonna come to refugees camp to collect, to gather soldiers. We're not sure, but let's see. His English small, small. No, he speak good English. I know him. He's my best friend's brother. BGF good, okay? အဝဲဒၣ် ဆါဝဲကၠံ, နဟဲတဲမတၤဒ်လဲၣ်, မတၤဒ် BGF good လဲၣ်. It's not for everybody. အတဂ့ၤကိးဂၤဒဲးဘၣ်. အမ့ၢ်အဂ့ၤတဒူၣ်န့ၣ်ဂ့ၤလီၤ. အံၤအဂ့ၤတဒူၣ်နာ်က့န့ၣ် ကဘၣ်က့ၤနုာ်လီၤလၢပှၤတၢ်ဟၢသုးမုၢ်ဒိၣ်ဃၣ်ဃၢၤအကျါလီၤ. မ့မ့ၢ်လၢနမီၢ်သိး နကွၢ်လၢလဲၣ် ယကပျးနၤ နမီၢ်သိးအတၢ်အိၣ်မူ အသကဲးပဝးအစီၤစဲးအံၤ နမီၢ်သိး, အံၤနမီၢ်သိးအကလဲၤဖဲလဲၣ်အံၤ, နမီၢ်သိးမၤထီၣ်ညါန့ၣ် အပှၤဒီဒူၣ်ဒီထၢကလဲၤအီၤလၢကစၢၢ်ခိၣ်ကလဲၤတ့ဃိၣ်, တၢ်ယွၤတ့ဃိၣ်အဆၢကတီၢ်, ဟါ, တၢ်ယွၤတ့ဃိၣ်အဆၢကတီၢ်န့ၣ် မၤယၤမ့ၢ်မိၢ်နီၢ်နီၢ် မီၢ်အူကၠံ I talk about မ့ၢ်ၡၢ, အီၤန့ၣ် အဝဲကဲမ့မ့ၢ်စံၣ်အကၠီမး, အဝဲအိၣ်လၢ စိၤအ့ A2, ထီၣ်ကၠိလၢဘၣ်ဘဝ့ကၠိ, အမၤသးမ့ၢ်မၡးမ့ၢ်မၡးမး, အဝဲဟးတဂၢၢ်တဒိၣ်ဘၣ်. တၢ်သးနမ့ၢ်ထံၣ်လၢကစၢ်ခဲခဲဒီး အဝဲ အညါပှၢ်ထီၣ်ပၠးတကဲးကဲးယဲဒ် ဆိကမိၣ်ကနၣ်န့ၢ်အလီၢ်ဒံးဧါသ့ၣ်. အဃိန့ၣ် မ်ဆံၣ်သူးမးသူး ပမ့ၢ်ပာ်လၢစရီပူၤလၢအဂ့ၤမ့ၢ် တၢ်ပၢၢ်ဆၢဝဲအံၤန့ၣ်မး, 75 နံၣ်သၢစး ပတသ့ၣ်ညါဘၣ်. အဃိန့ၣ် ခဲခဲအံၤန့ၣ် social media အခ့, ခဲခဲအံၤန့ၣ် တၢ်လၢအဝဲသ့ၣ်ဝဲဖံးဝဲမၤဝဲဒၣ်န့ၣ် အကမၤတၢ်ဘံၣ်ဘံၣ်ဘၢယသးပူၤကွံာ်လၢညါခါမၤဝဲတသ့ဘၣ်နီၤ. အဃိန့ၣ် ပကဘၣ်ကွၢ်ဒီးဆိကမိၣ်က့ၤ BGF ခဲခဲအိၣ်ပှဲၤဖုလဲၣ် နသ့ၣ်ညါလၢဆ့ကဒါကဲ, ခဲခဲန့ၣ် အဝဲသ့ၣ်အိၣ်သၢဖုလွံၢ်ဖုညါ, နဆိကမိၣ်န့ၣ် အဝဲသ့ၣ်ဃူန့ၣ် တဃူဘၣ်, တဂၤကလဲၤလၢကစၢ်ကျဲလီၤ. လၢအဝဲတဖုန့ၣ်မးအိၣ်ဒီးလၢပယီၤကျါဒံး, လဲၤခးတၢ်လၢပယီၤဒံး. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ, မ်ဆံၣ်သူးအဂဲၤလိာ်ကွဲ နိုင်ငံရေး ကဲသိးဒီးလၢအဂဲၤလိာ်ကွဲဒၣ်ဃဲသဲလီၤ နၢ်ဟူဧါ. မ်ဆံၣ်သူးန့ၣ် အဝဲဂဲၤလိာ်ကွဲဒၣ်ဃဲသဲမုၢ်ကဲသိးဒီးအဂဲၤလိာ်ကွဲ နိုင်ငံရေး ဝဲဆိကမိၣ်ဒၣ်ဒ်ဒ်သိးမး. ဒီးဘၣ်ဆၣ်သနာ်က့ မုၢ်မဆါတနံၤညါအံၤဒ် မ်ဆံၣ်သူးကလံၣ်ဝဲဒၣ်ပပှၤကလုာ်ပပှၤကညီ, အဝဲဒၣ် ညီညီဖိဒုး ယဆိကမိၣ်လၢအဂီၢ်န့ၣ် ကဘၣ်ဖးဃံးညါမးနီၤ. အဃိန့ၣ် လၢတၢ်ဂ့ၢ်တခါန့ၣ် အဝဲဒၣ်ခဲခဲအံၤနာ်က့လၢထံထၣ်စွ့တကပၤ နးနးကျိၤကျိၤလီၤနီၤ. ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကဟဲထီၣ်ကဒါလၢ မြဝတီ ကဟဲထီၣ်ကဒါလၢ အဝဲဒၣ်ယိၤကီၢ်တညီကဲသိးလၢညါခါဘၣ်. ခဲခဲန့ၣ် ပယီၤပံးကျဲလံ, ပယီၤပံးကျဲလံ နမ့ၢ်ဘၣ်သး you must understand that we can eliminate him, otherwise Burmese army happy to say we, it's no matter. Okay, he killed his own people. Did you remember? မင်းအောင်လှိုင် is not happy. We be killing each other for a long time. You wanna play politics? အဃိန့ၣ် happy to see that we killing each other for no good reason. Of course, it's a good reason. He killed our people for how many? Do you have the list? You can't even count. အဃိန့ၣ် politics လၢနနၢ်ပၢၢ် မုၢ်မဆါတနံၤနနၢ်ပၢၢ်လၢအဝဲဒၣ် မောင်ချစ်သူ မၤဂ့ၤအီၣ်သးဒီးနသးတကဆီတလဲလၢ မောင်ချစ်သူ ဖီခိၣ်, မောင်ချစ်သူ ကတဲဒၣ်လၢ ယအဲၣ်ယပှၤကလုာ်ယပှၤကညီ, ယအဲၣ်ယပှၤကလုာ်ယပှၤကညီ, နၢ်ဟူဧါ, နခိၣ်နူာ် gay ခိၣ်နူာ်န့ၣ် အိၣ်ယဲန့ၣ်လီၤ. Of course, it's not BGF problem. The problem is someone, which is မောင်ချစ်သူ, someone, some leader. We know that it's not all of them. Karen kill Karen is good. Maybe it's good for you, it's not good for us. အဃိန့ၣ် ပကဘၣ်ပလီၢ်ပသးလၢ မောင်ချစ်သူ အတၢ်ဖံးတၢ်မၤလၢမုၢ်မဆါတနံၤညါ ဖျါဝဲဒၣ်လၢ ကမၤဝဲဒၣ်ပပှၤကလုာ်ပပှၤကညီအမဲာ်သၣ်တနီၤန့ၣ် ကမၤဝဲဒၣ်လၢတၢ်ဘူၣ်တၢ်ဘါ ဒီးကမၤဝဲဒၣ်လၢတၢ်ဒုးတၢ်ယၤတစဲးတမှဲ ဒီးကမၤဝဲဒၣ်လၢ အဝဲဒၣ်တၢ်လီၢ်ခံလၢပတသ့ၣ်ညါဘၣ်ကအိၣ်အဃိသတးန့ၣ် ပမ့ၢ်ဘၣ်ကွၢ် မောင်ချစ်သူ န့ၣ် အဝဲမၤထီၣ်ဒၣ်သုးလၢ 200 300 လၢကဘၣ်လဲၤအိၣ် ဘၣ်လဲၤတ့ထီၣ်ဃိၣ်လီၤန့ၣ် အတကြၢးလၢဟးထၢဝဲဒၣ် တၢ်အဝဲတကြၢးလၢဟးထၢသုးဘျီဒုး လဲၤမၢန့ၢ်ဆူၣ်ပှၤလဲၤကဲသုးဘျီ ဟးအီၣ်လီၤပှၤညီဘၣ်. အဝဲမ့ၢ်ဘၣ်သးမၤဒၣ်ကဲန့ၣ်သၢပျၢၤန့ၣ် အသုးတဒူၣ်အံၤဆၢလၢတၢ်မဲာ်ညါန့ၣ် ခးပယီၤန့ၣ်မ့ၢ်နီၤ. အဃိန့ၣ် ပကဘၣ်ပလီၢ်က့ၤပသးတစဲးဖိ လၢခိၣ်နၢ်မုၢ်မဆါတနံၤညါ အတၢ်ဖံးတၢ်မၤ အတၢ်မၤကဒါက့ၤပမဲာ်သၣ် လၢအတၢ်မၤကဒါက့ၤပမဲာ်သၣ်အဖီခိၣ်န့ၣ် ပပှၤကလုာ်ပပှၤကညီကဘၣ်ကဲဒံးကုၢ်ခါဆူညါပှဲၤနံၣ်ပှဲၤလါန့ၣ် ပတသ့ၣ်ညါအဃိန့ၣ် ပကဘၣ်ပလီၢ်က့ၤပသးလၢ အဝဲသ့ၣ်တၢ်ဖံးတၢ်မၤအဖီခိၣ်မ့ၢ်နီၤ. Of course, he brainwash our people. အဝဲဒၣ် အဝဲမ့ၢ်တ brainwash our people ဘၣ်န့ၣ် ပကတဲလၢ ပ country န့ၣ် န့ၢ်လၢထၢၣ်လံ ပပှၤကလုာ်ပပှၤကညီ မုၢ်မဆါတနံၤညါအံၤလၢ ယကဒိးန့ၢ်သု မုၢ်မဆါတနံၤညါလၢ အဝဲသ့ၣ်ဘၣ်ဟးစံၣ်မှံဟးဖျိးန့ၣ် ပတထံၣ်ဘၣ်လၢၤဘၣ်. ပထံၣ်ဘၣ်ဒံးတုၤလၢမုၢ်မဆါတနံၤညါန့ၣ် လၢမနုၤအဃိသတးလဲၣ်, လၢအဝဲဒၣ် အဝဲသ့ၣ်တၢ်အိၣ်မူတဂၤတဂၤတအၢသံဃိၣ်သံအဃိသတးန့ၣ် အံၤသုကွၢ်ပှၤကညီဒုးဟးထံၣ်ယဲလီၤအံၤ ဟးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးယဲလီၤအံၤ. န့ၣ်လၢမနုၤအဃိလီၤ, လၢမတၤဒုအဃိလီၤန့ၣ် မ့ၢ်အံၤ ကွၢ်ဝဲဒ် သုကွၢ်ဝဲအံၤ ဟးအိၣ်လၢအတၢ်စူၤပၠးလၢလၢန့ၣ်, အံၤဟးအိၣ်လၢအဝဲဒၣ်ထဲန့ၣ်ဖးလးန့ၣ် အဝဲသ့ၣ်တဒူၣ်အံၤ မၤတၢ်ကွၢ်စး အဝဲသ့ၣ်အီၤဒ်န့ၣ် ကျိၣ်အိၣ်စ့အိၣ်ဒီဒူၣ်ဒီထၢ အိၣ်လၢ casino ယိၣ် အိၣ်လၢမတၤဒုယိၣ် မ့မ့ၢ်ပှၤကညီလၢလၢ အဝဲဒၣ်သူၣ်ဆးသးဆးန့ၣ် မုၢ်မဆါတနံၤညါလၢအဝဲသ့ၣ်မၤဝဲဒၣ်န့ၣ် ဒီးမ့ၢ်ဆှၢန့ၣ် အဝဲ look like a lady boy မး အဝဲလီၤမ့ၢ်မဆါမးလၢအညၣ်ဝါပၠးဘီဒုဝဲဟးမ့ၢ်မဆါ မ့ၢ်မဆါပၠး ယသ့ၣ်ညါအီၤမး အဝဲအိၣ်လၢလၢ Zone AA2 မး ထီၣ်ဘးဘှ့ကၠိလၢညါခါတနံၣ်ခံနံၣ်ယဲဒံးဧါ doesn't want to be part of KNU. Of course, Mawtho doesn't want to be, but he is a BGF. He's under Mawchithu. Okay? You can't just play with me just like a small brain. အဃိန့ၣ် ပှၤခိၣ်အနၢ်မ့ၢ်အိၣ်ယဲယဲန့ၣ် ပှၤအပျဲၢ်မ့ၢ်အိၣ်ယဲယဲန့ၣ်န့ၣ် ပှၤခိၣ်အနၢ်အိၣ်ယဲန့ၣ်န့ၣ် တမံၤဂ့ၤတမံၤဂ့ၤန့ၣ် နကတဲလၢ အမီၤဆံၣ်သူန့ၣ်အဂ့ၤလီၤ အပျဲၢ်လီၤတဂ့ၤဘၣ်, နကတဲလၢအမီၤဆံၣ်သူန့ၣ်အတဂ့ၤဘၣ် အပျဲၢ်လီၤဂ့ၤ နတဲတသ့ဘၣ်. ပှၤခိၣ်ပှၤနၢ်မ့ၢ်မၢလီၤဘျီန့ၣ် ပှၤကစၢ်ဘၣ်မၤလီၤ. အဃိန့ၣ် If you love him, love him. It's not my problem. အဃိန့ၣ် ပကဘၣ်ပလီၢ်ပသးလၢမီၤဆံၣ်သူအတၢ်မၤကဒါက့ၤ ပပှၤကလုာ်ပပှၤကညီအမဲာ်သၣ်လၢမုၢ်မဆါတနံၤညါအံၤနီၤ. မီၤဆံၣ်သူမ့ၢ်ဟ့ၣ်လီၤဖဲတၢ်ထီၣ်ခဲခဲန့ၣ် မီၤဆံၣ်သူဟ့ၣ်လီၤဒၣ် ဘိးဒးဘီ တၢ်ခးကဘီယူၤမ့ၢ်ဂ့ၤ How come? How come Mawchithu doesn't have a power over him? How come? Of course. You stupid thinking. အဃိသတးန့ၣ် ပကဘၣ်က့ၤကွၢ်ကဒါက့ၤတဆီတဆီလၢမီၤဆံၣ်သူအတၢ်ဖံးတၢ်မၤလၢအပူၤကွံာ်အနံၣ် 30 န့ၣ်နီၤ. မီၤဆံၣ်သူအတၢ်ဖံးတၢ်မၤအပူၤကွံာ်အနံၣ် 30 တုၤလၢမုၢ်မဆါတနံၤညါအံၤန့ၣ် အဝဲဒၣ် I love you. That's a good question, brother. အဝဲဒၣ် မုၢ်မဆါတနံၤညါန့ၣ် ပကဘၣ်ပလီၢ်သူၣ်ပလီၢ်ပသး လၢအနံၣ် 30 အပူၤကွံာ် မီၤဆံၣ်သူဘၣ်မနုၤအဃိသးလၢ ထါက့ၤမၤသကိးလၢအပှၤကလုာ်ဘၣ်, မၤသံဒံးအပှၤကလုာ်, မၤန့ၢ်ပယီၤတၢ်မၤ တုၤလၢအမံၤထီၣ်သၣ်ထီၣ်လၢ ခ့ခ့ဖး မံၤထီၣ်သၣ်ထီၣ်လၢတၢ်ဆါအီၣ်တၢ်လၢ အဝဲဒၣ် social media online ပူၤ လၢထံဂၤကီၢ်ဂၤမး မီၤဆံၣ်သူကအိၣ်ဂ့ၤထီၣ်သး ပလီၢ်သုသးနီၤ. It doesn't matter. You love him, you love him. But this encouragement is in this explanation is not for you. Go there. I don't have to go there and do some research. Have you been there and do some resources? Just send it to me so then I can see it too. အဃိန့ၣ် ပကပာ်သူၣ်ပာ်သးလၢအဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်အဖီခိၣ်န့ၣ် KNU ခိၣ်နၢ်တနီၤနာ်က့လၢ အဝဲဒၣ်မၤသကိးတၢ်လၢမီၤဆံၣ်သူန့ၣ် အိၣ်ထဲလၢမံၤဟးဂီၤသၣ်ဟးဂီၤလဲၣ်လဲၣ်လီၤ. လၢမီၤဆံၣ်သူဟဲက့ၤမၤသကိးလၢနာ်က့ ကီၢ်အဝဲဒၣ်ပကတဲလဲၣ် အဝဲဒၣ်လီၢ်ခၢၣ်သး KNU လီၢ်ခၢၣ်သးတတူၢ်လိာ်ခဲလၢာ်ခဲဆ့ဘၣ်နီၤ. အဝဲသ့ၣ်အိၣ်ဖှိၣ်ဝဲဒၣ်နာ်က့န့ၣ် ပဝဲဒၣ်ပလဲၤပနၢ်ဟူခဲလၢာ်လီၤနီၤ. အဝဲသ့ၣ်လဲၤအိၣ်ဖှိၣ်နာ်က့န့ၣ် အဝဲလၢကတူၢ်လိာ်မီၤဆံၣ်သူန့ၣ် တအိၣ်ဘၣ်. အိၣ်ဒီးတၢ်လၢလၢအဝဲသ့ၣ်တဲလၢမ့မ့ၢ်မီၤဆံၣ်သူဒီးပတတူၢ်လိာ်လၢပကျါဘၣ်. ပှၤကညီလၢအတူၢ်လိာ်မီၤဆံၣ်သူ အိၣ်ဒၣ်ပှၤစှၤဒံစှၤဂၤလၢ အအိၣ်မူယဲသိးမီၤဆံၣ်သူ အမံၤထီၣ်သၣ်ထီၣ်ယဲသိးမီၤဆံၣ်သူန့ၣ်လီၤ. ပှၤတရှင်းတလ့အဝဲသ့ၣ်ဘၣ်ဘၣ်နီၤ ဟးထီၣ်အဝဲသ့ၣ် ပပျၢ်သးသးတဘူၣ်ဒံးဘၣ် ခီဖျိလၢလၢ တၢ်လီၤမုၢ်လီၤဖးကအါထီၣ်ဒီးတဖုဒီးဘျီဒီးတၢ်ကတံာ်တာ်ကအိၣ်ထီၣ်လၢတၢ်ပၢၢ်ဆၢအဃိသတးန့ၣ် ပှၤထ့ဂၤအဝဲသ့ၣ်လီၤ. တၢ်တခါန့ၣ်ခီဒုန့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ပကြၢးနၢ်ပၢၢ်နီၤ ပကြၢးနၢ်ပၢၢ်ဒီး ပကြၢးသ့ၣ်ညါ ပကြၢးဃုသ့ၣ်ညါနီၤ. ကဲသိးဒီးလၢမ့ၢ် due to delegate, then you can come up with your conclusion. Of course, this is all my conclusion explanation. No? What kind of, explain to me, what kind of conclusion do you have? Do you have better than me? I know you are on the NCA side. I don't want to talk about your father. I think you better shut up. Oh, it's coming, it's coming, brother. You don't want to hear more about your problem. I think you should shut your mouth, okay? အဃိန့ၣ် ဘၣ်ဃးဒီးမီၤဆံၣ်သူတၢ်ဂ့ၢ်တၢ်ကျိၤခါန့ၣ် နအဲၣ်ဒိးတဲလၢဖု Johnny accept him. I I know ဖုကၠီနံၤန့ၣ် accept him န့ၣ်. Everybody know because they are the same. Okay? If they are the same, if ဖုကၠီနံၤ don't accept him, who would be? Who would be accept him? Nobody. အဃိန့ၣ် ဒီပုၢ်ဝဲၢ်ကမျၢၢ်ကိးဂၤဒဲး ပာ်သူၣ်ပာ်သးလၢ နသု KNU ခိၣ်နၢ်လၢတူၢ်လိာ်ဒၣ်မီၤဆံၣ်သူးတဂၤအံၤလၢ အဝဲဒၣ် တၢ်ကရၢကရိပူၤ ဒီးတကးဒံးဘၣ်န့ၣ် ပျဲဝဲဟ့ၣ်ဝဲဒၣ်အခွဲးလၢ အတၢ်ကဟးထၢဝဲဒၣ်သုးလၢ အသုးက့အပူၤန့ၣ်, တၢ်တခါန့ၣ်န့ၣ် တထူးခြားလၢအမၤန့ၢ်မ့ၢ်အီၤလဲၣ်တၢ်မၤဘၣ်နီၤ. အဃိန့ၣ် ပာ်သူၣ်ပာ်သးတစဲးဖိ လၢအလဲၤခးပယီၤလၢကီၢ်ကရံးတဒူၣ်န့ၣ်ဒုးယထံၣ်မးနီၤ, တဲယၤလၢ အဝဲတဲယၤလၢ face ထါပူၤကနၤလီၤ, အဝဲန့ၣ်ဒုးကမၤတၢ်လၢပှၤကလုာ်အဂီၢ်လီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့န့ၣ် လၢခိၣ်နၢ်တဒူၣ်တဒူၣ်အဖီခိၣ်န့ၣ် မ့ၢ်အဝဲသ့ၣ်ကဘၣ်အိၣ်ဖဲလဲၣ်တဒူၣ်လဲၣ် မ့ၢ်အဝဲသ့ၣ်သ့ၣ်ညါဒံးဘၣ်, ဆဲးဆိ KNA ဒီး အိၣ်ဆိဖဲ KNA န့ၣ်နထံၣ်ဧါ. အဃိန့ၣ် ပမၤတဘၣ်ဘၣ် ပှၤသုးမုၢ်သံၣ်ဘိန့ၣ် အတနၢ်ပၢၢ်တၢ်ဘၣ် အိၣ်ဒံးဒီဒူၣ်ဒံးဒီး အဝဲအနၢ်ပၢၢ်တၢ်နာ်က့တဲအါတဘူၣ်ဘၣ်အိၣ်ဒံး, ဘီဒ်န့ၣ် သ့ၣ်ညါတၢ်နာ်က့တဲတသ့ဘၣ်အိၣ်ဒံး, အဃိန့ၣ် ပကဘၣ်ပကတဲလဲၣ်န့ၣ် ပဘၣ်တဲန့ၢ်အဝဲသ့ၣ်မးနီၤ, ဒုးသ့ၣ်ညါအါထီၣ်အဝဲသ့ၣ် ဒုးသ့ၣ်ညါအါထီၣ်ကမျၢၢ်ထံဖိကီၢ်ဖိအတၢ်ပာ်သူၣ်ပာ် လၢညါခါန့ၣ် ခီဖျိလၢ social media တအိၣ်ဘၣ်အဃိသတးန့ၣ် ခိၣ်နၢ်သ့ၣ်တဖၣ်န့ၣ်ယါ အဝဲလံၣ်အီၣ်လီအီၣ်ကမျၢၢ်ထံဖိကီၢ်ဖိကိးမံၤကိးဆ့ဒဲး တၢ်ဖံးတၢ်မၤန့ၣ် အဝဲသ့ၣ်တတဲဖျါတၢ်ဘၣ်န့ၣ် ကမျၢၢ်သ့ၣ်ညါ ကမျၢၢ်ဒုးသ့ၣ်ညါလၢ ယခိၣ်ယနၢ်ဒ်ကမၤလၢယဂီၢ်လီၤ, ယခိၣ်ယနၢ်ဒ်ကမၤလၢယဂီၢ်လီၤ, ဒ်နုၤလီၤ. အဃိသတးန့ၣ် အဝဲဒၣ် ပကတဲလဲၣ်, အဝဲသ့ၣ်ပျဲဝဲဒၣ် ခိၣ်နၢ်မၤလၢကစၢ်တၢ်ဘၣ်သးလီၤနထံၣ်ဧါ. အဝဲသ့ၣ်အီၤတသ့ၣ်ညါဘၣ် ပှၤမၤမတၤဒ်လဲၣ်. အဃိန့ၣ် ပပှၤကညီပပှၤကလုာ်န့ၣ် အိၣ်တ့ၢ်ဒံးလၢမုၢ်မဆါတနံၤညါအံၤ ပှၤကညီလၢအိၣ်လၢထံချၢကီၢ်ချၢမ့ၢ်ဂ့ၤ ပှၤကညီလၢအိၣ်လၢထံချၢကီၢ်ချၢမ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, လၢတဲဒၣ်ဘူၣ်သ့ၣ်တဖၣ်န့ၣ် ယအဲၣ်ဒိးလၢဆၢထၢၣ်ဒီးတဲတၢ်မ့ၢ်တၢ်တီ လၢအပှၤကလုာ်အပှၤကညီသ့ၣ်တဖၣ်အဂီၢ်, မ့တမ့ၢ်ဘၣ်ခီဒုန့ၣ် ပှၤကညီလၢမၤသးကူၣ်ဘၣ်ကူၣ်သ့တကဲးကဲး, ပှၤကညီလၢမၤသးလံၣ်မၢ်တကဲးကဲး, ပှၤကညီလၢဘၣ်သးအီၣ်တူၢ်အီၣ်ကျိၤတကဲးကဲး, ပှၤသ့ၣ်တဖၣ်န့ၣ် အဝဲ အကဲဘျုးကဲဖှိၣ်လၢအဂီၢ် ဘၣ်ဆၣ်သနာ်က့ တမ့ၢ်လၢအဝဲကဲဘျုးကဲဖှိၣ်လၢပှၤအါဒံအါဂၤအဂီၢ်ဘၣ်ဒီး ပကဘၣ်တဲတၢ်မ့ၢ်တၢ်တီ ပအဲၣ်ဒိးလၢပှၤတဲတၢ်မ့ၢ်တၢ်တီအါထီၣ်မးအါထီၣ်လီၤ. တဘၣ်မ့ၢ်လၢတၢ်မ့ၢ်တၢ်တီလၢ ယအိၣ်ဃူလၢ KNLA ယကဘၣ်တဲဆါ KTLA, ယအိၣ်ဃူလၢ DKBA ယကဘၣ်တဲဆါ KNU, ယအိၣ်ဃူလၢ KTLA ယကဘၣ်တဲဆါ KNU ခိၣ်နၢ်လၢ အဝဲဒၣ် ကဲသိးလၢကတဲဆါလီၤ. တမ့ၢ်လၢအမၤတၢ်နီတမံၤဘၣ်နာ်က့ ပကတဲဆါလီၤယဲန့ၣ် တမ့ၢ်ဘၣ်မးနီၤ. ပခိၣ်နၢ်လၢတဂ့ၤဘၣ်ဒ်န့ၣ်ဟီန့ၣ် ပကဘၣ်တဲဖျါထီၣ်အဂ့ၢ်အကျိၤ လၢအဂ့ၤသ့ၣ်တဖၣ်ခီန့ၣ် ပကဘၣ် ဦးစားပေး အီၤ, ပကဘၣ် အဝဲဒၣ်ပကတဲလၢပကဘၣ်ဟံးန့ၢ် အဝဲသ့ၣ် တၢ်ဟ့ၣ်ကူၣ်ဟ့ၣ်ဖး ဘီဒ်န့ၣ် ဒ်သိးဒီးလၢပှၤတဂ့ၤဘၣ်သ့ၣ်တဖၣ်န့ၣ် ပကဘၣ်ဖျိးလီၤဝဲနီၤ. အဃိန့ၣ် တၢ်သ့ၣ်တဖၣ်န့ၣ် အရ့ဒိၣ်ဒိၣ်မးလၢပပှၤကလုာ်ပပှၤကညီက တၢ်ဂံၢ်စၢ်ဘါစၢ်အိၣ်အါမး အဃိသတးန့ၣ် ပကဘၣ်မၤလၢအဂ့ၤကတၢၢ်. ပှၤကညီလၢတဲအါလၢထံချၢကီၢ်ချၢသ့ၣ်တဖၣ်အံၤန့ၣ် ပှၤထံလီၢ်ကီၢ်ပူၤတစဲးအီၤဘၣ် နာ်က့ တမ့ၢ်လၢပှၤကညီလၢ အဝဲဒၣ် အဲၣ်တၢ်မ့ၢ်တၢ်တီဒ်န့ၣ်တစဲးအီၤဘၣ် တမ့ၢ်ဘၣ်နီၤ. ပှၤကညီလၢမၤတၢ်အၢတၢ်သီတဒူၣ်န့ၣ်လီၤတစဲးအီၤဘၣ်. အဃိသတးန့ၣ် ပတခဲဘၣ်. ကဲသိးဒီးလၢ ပကတဲလဲၣ် ပမၤတၢ်အံၤန့ၣ် ပမၤတၢ်လၢပကစၢ်ဂီၢ်တဂၤတမ့ၢ်ဘၣ်. ပှၤကွၢ်ဝဲတမုာ်ဘၣ်နာ်က့ ပမၤတဘၣ်ဘၣ်. ကနဲလၢနတမၤတၢ်နီတမံၤဘၣ် နတတဲတၢ်ကစီၣ်ဘၣ်ဒၣ်လဲာ်မး ပှၤကွၢ်နၤတမုာ်. အန့ၣ်န့ၣ်တမ့ၢ်လၢပတဲလၢပှၤစတ့းဃၣ်ဃၢၤ ပှၤထံၣ်နၤလၢ social media ခိၣ်ဘၣ်နီၤ. အိၣ်လၢနအိၣ်လၢနကစၢ်စတ့းပူၤ နအိၣ်လၢန city ပူၤ နအိၣ်လၢနကစၢ် ရပ်ကွက် ပူၤလီၤန့ၣ် တဘျီတခီၣ်န့ၣ် ကွၢ်နၤတမုာ်ဘၣ် အိၣ်ဒီဒူၣ် လၢနလဲၤတဲဘၣ်တၢ်ယဲလီၤ ကွၢ်နၤတမုာ်ဘၣ်ကအိၣ်လီၤမး. အဃိန့ၣ် ဝဲပတခဲဘၣ်. ကွၢ်ဘၣ်တမုာ်ဘၣ်ဒီး မဲာ်တၢ်ချံတကျ့လီၤတဲာ်ဝဲ. ဝဲဒၣ်ပတဲတၢ်မ့ၢ်တၢ်တီလီၤ. တၢ်မ့ၢ်တၢ်တီဒီး ပတအဲၣ်ဒိးလဲၤလိ social မးနီၤ. အဃိန့ၣ် အခဲခဲဟီဒ်န့ၣ် ပကလဲၤကဒါဒီးလၢသုးက့လွံၢ်ဟီၣ်ကဝီၤအပူၤ လၢဖဲမုၢ်အကၢလံ ယကၠီညါလီၤဝံၤလံနီၤ. သုးခိၣ်ဖိလ့န့ၣ် ဘၣ်တနီၤဟးထီၣ်ကွံာ်အီၤလံနီၤ. အဝဲဒၣ်ခဲခဲန့ၣ် ထီၣ်ဒၣ်လၢသုးခိၣ်မူဂ့ၤ, ပဆၢမုၢ်လၢ်လၢသုးခိၣ်မူဂ့ၤထီၣ်ဒီး အဝဲကကိညါန့ၣ်မး ဖိလ့တၢ်ရဲၣ်တၢ်ကျဲၤတစဲးဖိ, ဒီးလၢသုးခိၣ်မူဂ့ၤအတၢ်ထီၣ်တဘျီညါဟီဒ်န့ၣ် ယအဲၣ်ယဃ့အဲၣ်ဒိးဃ့ကညးအီၤလၢအကမၤဂ့ၤထီၣ်က့ၤဒၣ်သုးက့လွံၢ် အဝဲဒၣ် သုးရ့ၣ်ကိးရ့ၣ်ဒဲး သုးဒ့ကိးဒ့ဒဲးလၢအိၣ်လၢထံလီၢ်ကီၢ်ပူၤ လၢဟးခွဲးအီၣ်တၢ်ခိတၢ်သွဲလၢ တမ့ၢ်ဝဲဒၣ် တမ့ၢ်ဝဲဒၣ် လၢတၢ်တဘၣ်ဘျိးဘၣ်ဒါဘၣ်န့ၣ်မ့ၢ်နီၤ. ခဲခဲန့ၣ် ပှၤပထံၣ်ဘၣ်လၢသုးက့လွံၢ်ဟီၣ်ကဝီၤအပူၤ ပမ့ၢ်တဲလၢ သုးဝဲဒၣ် ဖိလ့မ့ၢ်ဂ့ၤ အဲၣ်နၤမ့ၢ်ဂ့ၤ မၤတၢ်ဖံးတၢ်မၤလီၤတံၢ်လီၤဆဲးခီဒ်န့ၣ် ကမျၢၢ်ထံဖိကီၢ်ဖိလၢစံၣ်ကဘီယူၤ ကမျၢၢ်ထံဖိကီၢ်ဖိလၢစံၣ်ကျိချံကျိဝၢ် စံၣ်ပယီၤသုးမီၤစိရိၤသ့ၣ်တဖၣ်န့ၣ် ပတကြၢးဟးဆီလီၤပက့ၤလၢကျဲဒီး ပဟးထၢအီၣ်က့ၤတၢ်ခိတၢ်သွဲလၢကျဲဘၣ်. ခဲခဲန့ၣ် သုးက့လွံၢ်န့ၣ် အဝဲဒၣ်ဟးဆီလီၤဝဲဒၣ်က့ၤလၢပှၤဒိၣ်ခါသဲးစံၣ်ဝဲဒၣ်ကျဲန့ၣ်န့ၣ် ဟးထၢအီၣ်ဝဲဒၣ်တၢ်ခိတၢ်သွဲ အဝဲသ့ၣ်ဟးထၢဝဲတၢ်ခိတၢ်သွဲဒ်န့ၣ်ဒီး ကမျၢၢ်တဂၤဂၤမ့ၢ်တဲဖျါလၢ ပဟးက့ၤလၢကျဲန့ၣ် အဝဲဒၣ်သုးတဒူၣ်န့ၣ် ထၢအီၣ်ပှၤတၢ်ခိတၢ်သွဲ, မ့တမ့ၢ်လၢပှၤကမျၢၢ်တနီၤန့ၣ် တသ့ၣ်ညါဘၣ် KNU သုးက့လွံၢ်န့ၣ်သုးအါ PDF သုးန့ၣ် အိၣ်ခံမျိုးသၢမျိုး, အဝဲဒၣ် KNU KTLA ဘီန့ၣ် ပှၤကညီနာ်က့ကဲ PDF ဒီးအိၣ်ဒီးက့ၤ, အဃိသတးန့ၣ် တနီၤနီၤန့ၣ် အဝဲခးဟံးန့ၢ်ဝဲ ပှၤဘဲးဒ့စ့ ခးထီထီၣ်ဘျီ ခးဃ့အီၣ်တၢ်ခိတၢ်သွဲအိၣ်, ဘၣ်ဆၣ်သနာ်က့လၢတၢ်ပှၤထၢအီၣ်တၢ်တခါအီၤန့ၣ် ပသ့ၣ်ညါဘၣ်ပျီပျီရှဲရှဲလၢ သုးက့လွံၢ် KNU အဒံၣ်အဖိလီၤ. လၢသုးရ့ၣ် 7 တကပၤမ့ၢ်ဂ့ၤ, လၢသုးရ့ၣ် 10 တကပၤမ့ၢ်ဂ့ၤ, အဃိန့ၣ် ပမ့ၢ်ဘၣ်ကွၢ်ကဒါလၢ အဝဲသ့ၣ်န့ၣ် ကမျၢၢ်ထံဖိကီၢ်ဖိစံၣ်တမှံဟးဖျိးလံ, အကဘၣ်ကဟုကယာ်ဝဲ ကဘၣ်ဆှၢဝဲဒၣ်လၢထံဆၢကီၢ်ဆၢ မ့တမ့ၢ်န့ၣ် ကဘၣ်ဆှၢလၢတၢ်လီၢ်လၢ အဝဲဒၣ် ပူၤဖျဲးဒီးကျိချံကျိဝၢ်, အဝဲသ့ၣ်တပာ်ဝဲဒၣ်ဘၣ်ယဲၢ်ပူၤန့ၣ် အိၣ်ခိးအီၣ်ပၠးဝဲဒၣ်လၢ အဝဲ တၢ်ဘၢၣ်စၢၤ ပှၤစံၣ်တဒူၣ်န့ၣ် စ့မးတအိၣ်န့ၣ်, နအိၣ်ခိးအီၣ်တဂၤယဲၢ်ကျါယဲၢ်ကျါ ဟ့ၣ်နၤမ့ၢ်တအိၣ်ဘၣ်န့ၣ် သ့ဃာ်ဒၣ်ဖဲက့ၤန့ၣ် ဝံၤန့ၣ်တီၢ်ဝဲမၤဒၢၣ်ဝဲ. အဃိန့ၣ်လၢတၢ်ဂ့ၢ်တခါန့ၣ်ခီဒ်န့ၣ် ကၠီၤအဲၣ်နၤမ့ၢ်ဂ့ၤ, အဝဲဒၣ် မူဂ့ၤလၢ အတယါတဝ့ၤ အဝဲတယါတဝဲဒၣ်ကဲ အဝဲကဘၣ်ထီၣ်ဒၣ်သုးက့ခိၣ်မ့ၢ်ဂ့ၤ, လၢခိၣ်နၢ်လၢအဒိၣ်အထီသ့ၣ်တဖၣ် ပၢၤကီၢ်သ့ၣ်တဖၣ်မ့ၢ်ဂ့ၤ, ပကပာ်သူၣ်ပာ်သးလၢတၢ်ဂ့ၢ်တခါအံၤအဖီခိၣ်, အအံၤကမျၢၢ်န့ၣ် ကလဲၤထီၣ်လၢဘီတံၢ်တကပၤန့ၣ် KNU ခိၣ်နၢ်တအဲၣ်လၢၤဘၣ် တဲဒၣ်လၢ တလိၣ်လဲၤဘၣ်, အဝဲ ယိၤန့ၣ်တူၢ်လိာ်လံ KNU ခိၣ်နၢ်န့ၣ်တြီက့ၤ, ပှၤကညီတနီၤနီၤလၢ အမ့ၢ်နမ့ၢ်အိၣ်လၢကီၢ်ပယီၤတကပၤန့ၣ် KNU ခိၣ်နၢ်လဲၤဆှၢန့ၢ်နၤတၢ်အီၣ်တၢ်အီ, အဝဲသ့ၣ်လဲၤဆှၢန့ၢ်ဝဲဒၣ် တၢ်လၢအဝဲသ့ၣ်လိၣ်ဘၣ်မ့ၢ်နီၤ, မ့မ့ၢ်လၢပှၤကညီလၢမ့ၢ်ဟဲအိၣ်လၢယိၤကီၢ်ပူၤတကပၤလၢ အဝဲသ့ၣ်တဆီၣ်ထွဲမၤစၢၤဒၣ်လၢၤဘၣ်, အးလီၤက့ၤဝဲဒၣ်လၢတၢ်အိၣ်ဖှိၣ်သရၣ်စုပူၤဧါ, အဝဲဒၣ်မ့ၢ်ဟဲလၢယိၤကီၢ်န့ၣ် အိၣ်လၢအကစၢ် ရွှေမျိုးဟံၣ်ဧါ ယဲန့ၣ်လီၤ. အဝဲန့ၣ်ဒုးတဘၣ်ဘၣ်မ့ၢ်နီၤ, ပှၤအိၣ်လၢကီၢ်ပယီၤတကပၤတဘူၣ်ဘၣ်န့ၣ် အတဒိးန့ၢ်ဘၣ်တၢ်ဆီၣ်ထွဲမၤစၢၤဘၣ်, အိၣ်လၢကီၢ်ပယီၤတကပၤဒီးပှၤပျံၤဒီးကဘီယူၤဟဲစူးဒီးတၢ်အဃိန့ၣ် ဟဲထီၣ်လၢယိၤကီၢ် ဟဲထီၣ်လၢယိၤကီၢ်ဒီးဝဲပံးပၠးပှၤကျဲယဲန့ၣ် အဃိန့ၣ် ပမ့ၢ်ဘၣ်ကွၢ်က့ၤဒၣ် KNU ခိၣ်နၢ်အတၢ်ဖံးတၢ်မၤ မုၢ်မဆါတနံၤညါအံၤလၢသုးက့လွံၢ်န့ၣ် အဝဲသ့ၣ်တမၤစၢၤကမျၢၢ်တၢ်နီတမံၤမံၤဘၣ်, အဝဲသ့ၣ်မၤစၢၤလီၤတၢ်ဒုးနာ်က့ လဲၤမၤစၢၤလဲၤမၤအိၣ်မဲာ်တထံၣ်ခံထံၣ်လီၤဒုးဟဲက့ၤလီၤ ဘျီန့ၣ်ပျၢ်လိၤလီၤ, နလဲၤတသီန့ၣ် ပှၤတဒူၣ်န့ၣ် တမ့ၢ်အိၣ်မူတသီ, ပှၤတဒူၣ်န့ၣ်အိၣ်မူကိးနံၤဒဲး ပအဲၣ်ဒိးတဲန့ၣ်, အဃိန့ၣ် သုးက့လွံၢ်ဟီၣ်ကဝီၤအပူၤ ကမျၢၢ်စံၣ်မှံဟးဖျိး, လၢတၢ်ဆီၣ်ထွဲမၤစၢၤန့ၣ် အဝဲအကမျၢၢ်ဒၣ်ဝဲကဘၣ်လုၢ်အီၣ်ကဒါကမျၢၢ်အိၣ်, ဟဲထီၣ်လၢဘီတံၢ်ဒီးဘီတံၢ် တၢ်အိၣ်ဖှိၣ်ဖိဧါ မတၤဒ်လဲၣ် ဟးဃုတၢ်ဆီၣ်ထွဲမၤစၢၤလၢအံၤဒ်န့ၣ်လုၢ်အီၣ် ကသံၣ်ကသီပတဲဒိပှၤကညီလၢဘၣ်စံၣ်ဟးမှံဟးဖျိးန့ၣ် ယဆိကမိၣ်န့ၣ် ပှၤကဘၣ်ဒိးထီၣ်န့ၢ်အီၤလၢတၢ်ဆါဟံၣ်လၢ ပှၤဒိၣ်ခါသဲးတၢ်ဆါဟံၣ်တဖျၢၣ်ဖျၢၣ်မ့ၢ်နီၤ, ဝဲအံၤန့ၣ်တအိၣ်ဘၣ်. ပှၤဟဲထီၣ်လၢယိၤ ပှၤဟဲထီၣ်တၢ်ဆါဟံၣ်လၢယိၤကီၢ်န့ၣ် ဘၣ်လဲၤပှ့ၤယိၤကီၢ် တၢ်ဆါဟံၣ်လဲၤမၤ ပှၤကစၢ်ဘၣ်မၤ, တအိၣ်ဘၣ်တဒူၣ်န့ၣ်ကိးကဲန့ၣ်, ဒီးတၢ်ဆီၣ်ထွဲမၤစၢၤမ့ၢ်လဲၤလီၤဒီးကိးညါ မ့ၢ်တလဲၤလီၤဘၣ်ဒီး ဘၣ်ကိးကဲန့ၣ်, ဝဲန့ၣ်န့ၣ် သုးက့လွံၢ်အတၢ်အိၣ်မူမး, က့ၤကွၢ်ကဒါဖဲဖိလ့န့ၣ် ဘၣ်မနုၤလၢပှၤဖျိးအီၤလီၤ. တမၤတၢ်နီတမံၤဧါ. ဖဲယဲၢ်ပူၤန့ၣ် ပှၤကညီသုးဟီဒုန့ၣ် ပာ်သံဝဲ, ပှၤဟၢပယီၤသုးန့ၣ် လဲၤပာ်ထီၣ်လၢတၢ်ဆါဟံၣ်န့ၣ်, လၢညါခါကၠီၤမဲဒီးမ့ၢ်ဂ့ၤ, ဝ့ၢ်မတါမ့ၢ်ဂ့ၤ ဖိန့ၣ် ပယီၤတအိၣ်နီတဂၤဂၤဘၣ်. ခီဖျိလၢကၠီပှၢ်ကၠီဖိလ့ကၠီလါထီၣ်သ့ၣ်တၢ်ရဲၣ်တၢ်ကျဲၤန့ၣ် ပယီၤဟဲထီၣ်ဖျိခွ့ခွ့, ပှၤကညီသုးအိၣ်ညါ 400 500 နီၤ, ခီလီၤညါတကထြၢမးတကထြၢ တကထြၢမးတကထြၢ, ပှၤဟဲထီၣ်ဖျိန့ၣ် ဟဲထီၣ်ဖျိကဲလဲၣ်, ဒိးဝၢ်လီၤဝဲလၢယိၤကီၢ်ပူၤမးက့ၤဆှၢကဒါဝဲ န့ၣ်န့ၣ် တၢ်ဒုးတၢ်ယၤကဲကဲန့ၣ်တကလုာ်, တၢ်ဖံးတၢ်မၤကဲကဲန့ၣ်တကလုာ်, မတၤနကမၤမတၤဒုလၢကဖျိစိလဲၣ်, နမၤမတၤဒုတမံၤလၢ နကန့ၢ်ဘၣ်အဘျုးအဖှိၣ်လဲၣ် နဆိကမိၣ်ဝဲ. ဘၣ်ဒီးမ့ၢ်ဃိးထီၣ်ခီဒုန့ၣ် သုးခိၣ်အဲၣ်ခွံတဂ့ၤဘၣ်, သုးခိၣ်အဲၣ်ခွံတခါ, သုးခိၣ်အဲၣ်ခွံန့ၣ်မ့ၢ် ယကတဲသုရှင်းရှင်းတမံၤ, တလိၣ်ခးတၢ်ဘၣ်, အဝဲကဲဒၣ်သုးက့ခိၣ် အမ့ၢ်ရဲၣ်ကျဲၤလီၤဒၣ်လၢအပှၤမ့ၢ်ဘၣ်လဲၤခးတၢ်ဖဲန့ၣ် ပှၤဘၣ်ဟူဘၣ်ဂဲၤ အပျဲၢ်မ့ၢ်မၤလီၤဝံၤလီၤ. အဃိန့ၣ် သုမ့ၢ်သးကဲလၢသုးခိၣ်အဲၣ်ခွံန့ၣ် တခးတၢ်ဘၣ်ဒီး နသုကယဲၢ်မ့ၢ်သုးက့နွံဘ့ၣ်သုးက့ခိၣ်န့ၣ် မၢလဲၤစံၣ်လီၤခးတၢ်မး, မ့ၢ်ဧါ. ယဆိကမိၣ်သုသုးက့နွံဘ့ၣ်သုးက့ခိၣ်မ့ၢ်လဲၤစံၣ်လီၤခးဒၣ်လၢ အပှၤသုးဖိမျိုး, သုးခိၣ်အဲၣ်ခွံဂ့ၤ သုးခိၣ်ကျၢၢ်နဒါ, သုးခိၣ်ကျၢၢ်နဒါဒုးလဲၤလံ ကတဲသုပှဲၤန့ၣ်လီၤ လဲၤလံ. ခဲခဲအံၤန့ၣ် သုးခိၣ်ကျၢၢ်နဒါန့ၣ်အိၣ်ပလီၢ်, အိၣ်လၢတၢ်ဒုးပျီပူၤန့ၣ် မ့မ့ၢ်လၢသုးခိၣ်အဲၣ်ခွံခီဒုန့ၣ် သုအဲၣ်ဒိးထံၣ်လၢအိၣ်လၢတၢ်ဒုးပျီပူၤမ့ၢ်ဧါ, အကစၢ်နာ်က့ လဲၤလၢကစၢ်မၤလၢကစၢ်လီၤ သုတထံၣ်ဘၣ်မး. သုတထံၣ်ဘၣ် သုတဲယဲန့ၣ်အဃိသတးန့ၣ် ဝဲမ့ၢ်ဘၣ်သးတဲဆၢကဒါန့ၣ်သုတခါခီဒုန့ၣ်မး, ဝဲပခိၣ်ပနၢ်န့ၣ် ပတအဲၣ်ဒိးလၢအလဲၤတၢ်ဒုးပျီပူၤဘၣ်. အဒံၣ်အဖိမ့ၢ်လဲၤအကစၢ်မ့ၢ်ဖျဲလီၤန့ၣ် အဘၣ်လီၤမး. နကွၢ်စၢၤဖဲသုပတီၢ်န့ၣ်မး, နသု KNU ခိၣ်နၢ်န့ၣ် သုးရ့ၣ်ခိၣ်မးတလဲၤတၢ်မဲာ်ညါလဲၣ်. ဝဲဒၣ်လၢပသုးက့ခိၣ် ပသုးခိၣ်ကျၢၢ်ကလဲၤတၢ်မဲာ်ညါမးမတၤဒုလီၤ. အဃိန့ၣ် တချုးလၢသုကတဲ KTLA လၢတၢ်ဂ့ၢ်တၢ်ကျိၤတမံၤဘၣ်တမံၤန့ၣ် မၤဂ့ၤထီၣ်ဖဲသုကစၢ်သုးက့တဘ့ၣ်ဘၣ်တဘ့ၣ်န့ၣ်ဘၣ်လံ. နဟူဧါ, နသုးက့လွံၢ်န့ၣ်မး, ယဲလၢခံကတၢၢ်န့ၣ် ယအဲၣ်ဒိးတဲဘၣ်သး လၢခံကတၢၢ်ဒံးဘၣ် တကတၢၢ်ဒံးဘၣ် တၢ်တဲဝဲ, တၢ်တဲဝဲကဘၣ်ဝဲတဒီဒူၣ်ဒံး. ဒီးအံၤကကဲနာ်က့န့ၣ် ပှၤဆှၢန့ၢ်တၢ်ကစီၣ်တခါလၢဝ့ၢ်မတါန့ၣ်, ပှၤချုးန့ၢ်ဖိသၣ်မုၣ်ခံဂၤလၢဟးလၢကျဲ, ပယီၤသုးမီၤစိရိၤချုးန့ၢ်ဝဲဖိသၣ်မုၣ်ခံဂၤဟးလၢကျဲ 12 နံၣ်တဂၤ 13 နံၣ်တဂၤ, လၢ မုၢ်ယဲၢ်နံၤတနံၤန့ၣ်, 22 သီတနံၤန့ၣ် ချုးန့ၢ်ဝဲ, ဝံၤန့ၣ် မၤဆူၣ်ဝဲဒၣ်န့ၣ် အတၢ်သံခံဂၤလၢာ်လီၤ. သုးက့လွံၢ်ဟီၣ်ကဝီၤအပူၤနီၤန့ၣ်, ဖိသၣ်မုၣ်ခံဂၤန့ၣ် မၤဆူၣ်ဝဲဒၣ်န့ၣ် ပယီၤသုးမီၤစိရိၤမၤဆူၣ်ဝဲဒၣ်န့ၣ် အတၢ်သံခံဂၤလၢာ်လီၤ. 12 နံၣ်တဂၤ 13 နံၣ်တဂၤ, သံခံဂၤလၢာ်. ယကအိၣ်ခိးကွၢ်ပၠးစၢ်ကွၢ်ထံ, မ့ၢ်သုးက့လွံၢ်ခိၣ်နၢ်န့ၣ် ကထုးထီၣ်လံာ် statement တဘ့ၣ်ဘ့ၣ်ဧါ. ခဲခဲန့ၣ် ဝဲဒၣ်သ့ၣ်ညါအလီၢ်တအိၣ်ဘၣ် သ့ၣ်ညါဝဲဒၣ်လံ. ယတထံၣ်တဲတၢ်နီတမံၤဘၣ်. တထံၣ်တဲနီတမံၤဘၣ်. ပမ့ၢ်သ့ၣ်ညါလၢပယီၤသုးမီၤစိရိၤတဖုအံၤ အအၢသံဃိးသံ မၤနၢၤမၤဃၣ်တၢ် ဟဲကွံာ်လီၤတၢ်လၢ, ဟဲကွံာ်လီၤတၢ်ညါန့ၣ် ယတဲနၤလၢ အဝဲဒၣ် ကဘီယူၤန့ၣ် ကဲသိးဟဲကွံာ်လီၤဆၣ်ဖိကီၢ်ဖိ တမ့ၢ်လၢပှၤကညီန့ၣ် အဝဲဒၣ် ပကတဲလဲၣ် အသးသမူတအိၣ်ဘၣ်မး အတပာ်ပှၤကညီဖိလၢတၢ်နီတမံၤမံၤမး မၤသံမၤဝီတၢ်ဒ်န့ၣ်မး. အန့ၣ်န့ၣ် ပကြၢးမၤသကိးတၢ်လၢအဝဲသ့ၣ်ဒံးန့ၣ် ဆိကမိၣ်ဝဲထံ ကဲသိးကၠီၤဖိလ့သ့ၣ်ခီဒုန့ၣ် ပကတဲယဲလဲၣ် အသူၣ်တဆးသးတဆးဘၣ်မး. တဒိၣ်ထီၣ်ဘၣ်လၢတၢ်ကီတၢ်ခဲ ထံၣ်ပယီၤသုးမီၤစိရိၤနီတဘျီဘျီဘၣ်. တဒိၣ်ဘၣ်လၢတၢ်ကီတၢ်ခဲလၢကဘၣ် ဟးဂူာ်အီၣ်ဘု ဟးဃုအီၣ်ဆၣ်အီၣ်တၢ်တအိၣ်ဘၣ်အဃိန့ၣ် အတၢ်ဒိသူၣ်ဒိသးတအိၣ်ဘၣ်. ပှၤကညီလၢကထီၣ်သုးက့ခိၣ်တဂၤ အတၢ်လဲၤခီဖျိလၢတၢ်ကီတၢ်ခဲ တၢ်ကီတၢ်ခဲ တၢ်ဟ့ၣ်လီၤသးမ့ၢ်တအိၣ်ဘၣ်ခီဒုန့ၣ် ပှၤကညီဒ်န့ၣ်တဂၤန့ၣ် အကလဲၤသ့ၣ်ညါဒၣ်အပှၤကလုာ်အပှၤကညီအတၢ်တူၢ်ဘၣ်ဒ်လဲၣ်. ယတတဲသုအီၤအခီၣ်ထံး, ပှၤလဲၤဒိးထီၣ်ဖိလ့လၢသုးက့ခိၣ်န့ၣ် ကမၣ်ထဲလဲၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ်, စးထီၣ်လၢဖုတၢ်မုၢ်လၢ်န့ၣ် ဖိလ့အိၣ်လၢအဖီလာ်နာ်က့ ကယဲၢ်မ့ၢ်ဖိလ့တဲန့ၣ် ကဘၣ်မၤခဲလၢာ်လီၤ. ပတၢ်လၢဖိလ့န့ၣ်အလီၤပျံၤ, မၤသံပှၤညီစုသုတဆံးဘၣ်, အတမၤလၢအကစၢ်ဘၣ် ဟးမၢလီၤပှၤညီ. ဝံၤန့ၣ် ဟဲလီၤလၢလ့မုၢ်တဂၤ, လ့မုၢ်နာ်က့ ကယဲၢ်မ့ၢ်ဖိလ့တဲန့ၣ် ကဘၣ်မၤ မ့ၢ်တမၤဘၣ်ခီဒုန့ၣ် ပျံၤဘၣ်ဖိလ့. ဝံၤန့ၣ်ဖဲန့ၣ်ယ့ၢ်ပူၤန့ၣ် ဟံးပၠးဖိလ့စ့အိၣ်က့ၤ, အီၣ်နၤဝဲစဲးအီသံးကွဲးစဲးလီၢ်ကစၢ်အဃိသတးန့ၣ် အကမၣ်ထီၣ်လၢဖိ ကယဲၢ်မ့ၢ်ဖိလ့တဲန့ၣ် လ့မုၢ်မၤကိးမံၤ, ကယဲၢ်မ့ၢ်ဖိလ့တဲလၢလၢဘၣ်တဲအၢတဲသီသုးခိၣ်အဲၣ်ခွံဒ်လဲၣ် လ့မုၢ်တဲကိးမံၤ နထံၣ်ဧါ. အဃိသတးန့ၣ် အကစၢ်ဘၣ်သးထီၣ်ဘၣ်သုးက့ခိၣ်လၢတလိၣ်တဲလီၤညီနီတဂၤ အကစၢ်ကဖျဲဝဲဒၣ် ကစၢ်ကမၤဝဲဒၣ်လီၤအဃိန့ၣ် ဖိလ့ထီၣ် ဖိလ့ထီၣ်လီၤန့ၣ် ဖိလ့မၤမတၤလီၤ. ဖိလ့တမၤတၢ်ဘျုးတၢ်ဖှိၣ်နီတမံၤမံၤ အမံၤထီၣ်လၢအဝဲထီၣ်သုးက့ခိၣ်လၢ အဝဲကဲဒၣ်ပှၤကဖိခွါတဂၤလၢ ဟံၣ်ပူၤဃီပူၤ ဟံၣ်ဖိဃီဖိကျါဖိခွါခဲလၢာ်ကျါန့ၣ် ထီၣ်ဘၣ်လၢအပၢ်လီၢ်, ပၢ်လီၢ်ဒီးအိၣ်မူကဲသိးပၢ်လီၤ. အဃိသတးန့ၣ် ယအဲၣ်ဒိးတဲဘၣ်သးသုးခိၣ်မူဂ့ၤလၢမုၢ်မဆါတနံၤညါအံၤ နအိၣ်လၢသုးက့ဃုန့ၣ် နအဲၣ်လီၤဟဲပၢလၢသုးက့လွံၢ် တၢ်လၢသုးက့လွံၢ်န့ၣ် အအၢအသီထဲလဲၣ်နီၤ. တၢ်လၢပတဲလၢသုးက့နွံန့ၣ် အအၢ သုးက့ခံအအၢ သုးက့ အဝဲတချုးသုးက့လွံၢ်ဘၣ်. တၢ်လၢပှၤဘျံးတဝဲၢ်န့ၣ် အၢသံလီၤ. ပှၤဘျံးတဝဲၢ်န့ၣ် အမၤသံမၤဝီတၢ်တလီကီဝဲညီဘၣ်. အပာ်ညီယသိးဆၣ်ဖိကီၢ်ဖိတဒုလီၤ. အဃိန့ၣ် နဲနၤန့ၣ်မ့ၢ်မူဂ့ၤ နဘၣ်သးအိၣ်မူမ့ၢ်ယံာ် နဘၣ်သးက့ၤထီၣ်နခီၣ်လီၢ်အိၣ်န့ၣ်မ့ၢ် လၢနကစၢ်ဟံၣ်ကစၢ်ဃီန့ၣ် ပှၤတဒူၣ်ဝဲန့ၣ်န့ၣ် အတဲလၢနမ့ၢ်မုာ်နာ်က့န့ၣ် အတၢ်အီၣ်တၢ်အီန့ၣ် နတဘၣ်အီၣ်တဂ့ၤ. ဝံၤန့ၣ် ပှၤတဒူၣ်ဝဲန့ၣ် အကလဲၤကွဲနၤမၤနၤမတၤဒ်လဲၣ်န့ၣ် န bodyguard မ့ၢ်တအိၣ်ဘၣ်န့ၣ် နတဘၣ်လဲၤတဂ့ၤ. ပှၤတဒူၣ်ဝဲန့ၣ် ပှၤမၤသံတၢ်ပှၤစုတဆံးဘၣ်နီၤ. အဝဲဒၣ်ပဒိၣ်သီသံၣ်န့ၣ် မတၤတဂၤမၤသံလီၤ. နကၠီၤအဲၣ်နၤကူၣ်သံဝဲလီၤ. သုးပဒိၣ်အ့အ့ မတၤတဂၤမၤသံလဲၣ် ပှၤဘုၣ်သံ ယတတဲသုလၢသုးက့ဃၣ်ဃၢၤဒံးဘၣ်, ယတဲသုလၢဘိးကၠီၤနံၤဟးမၤသံပှၤညီဒူၣ်န့ၣ်ဒံးဘၣ်, ယတဲသုဖဲသုးက့လွံၢ်တဘ့ၣ်ဒံးလီၤ. အဝဲဒၣ် ကၠီၤန့ၢ်ကီၢ်မး ဟးဟးက့ၤဒီး အဝဲလီၤမၢ်လၢကျဲ, ပှၤကညီဒီတဂၤတမ့ၢ်အပျုၢ်ဒီးအိၣ်ဟးလီၤမၢ်သ့ဧါ. ဟါ, ခ့ကွၢ်ကဒါဖဲန့ၣ်, နဝံၤန့ၣ် နကွဲၤထူဝ့န့ၣ် ကယဲၢ်မ့ၢ်ခိၣ်နၢ်လၢအမၤတၢ်မ့ၢ်တၢ်တီလၢသုးက့လွံၢ်ဟီၣ်ကဝီၤအပူၤန့ၣ် လၢမုၢ်မဆါတနံၤညါအံၤ အအိၣ်မူဒံးလၢကွဲၤထူဝ့ပှဲၤဂၤလဲၣ်. အဃိန့ၣ် နလဲၤအိၣ်လၢသုးက့လွံၢ်န့ၣ် နမ့ၢ်ဘၣ်သးဟးက့ၤထီၣ်လၢနခီၣ်လီၢ်အိၣ်ဒ်န့ၣ် အိၣ်မ့ၢ်သ့, နကဘၣ်ပလီၢ်နသးလၢတၢ်ကိးမံၤဒဲးလီၤ. အဃိသတးန့ၣ် ဘၣ်မနုၤအဃိသတးလၢနတဲလၢအဲၣ်ခွံထဲဝဲကိးနာ်က့တဟးက့ၤဘၣ် အဲၣ်ခွံန့ၣ်ဒ်န့ၣ်, နအိၣ်မ့ၢ်က့ၤထီၣ်တစဲးန့ၣ် နကသ့ၣ်ညါဘၣ်လီၤ. ဘၣ်သ့ၣ်နမ့ၢ်တူၢ်ဘၣ်လၢနဟၢဖၢဆါ, နမ့ၢ်တူၢ်ဘၣ်လၢနခိၣ်မူ, နမ့ၢ်တူၢ်ဘၣ်လၢနခါတဘှဲပၢၢ်, နမ့ၢ်တူၢ်ဘၣ်လၢနအ့ၣ်လူ, ကကဲန့ၣ်ဘျီဒ်န့ၣ်မး ဝဲန့ၣ်မးနကသ့ၣ်ညါ, ဘၣ်မနုၤအဃိသတးလၢသုးခိၣ်အဲၣ်ခွံအတၢ်နာ်ဝဲဒၣ်သုးက့လွံၢ်ခိၣ်နၢ်တဘူၣ်ဘၣ်လဲၣ်န့ၣ်, အိ, တၢ်ဂ့ၢ်ကဲမ့ၢ်န့ၣ် ဝဲန့ၣ်န့ၣ် ပယီၤတဲဝဲဒၣ်မူဂ့ၤဧၢ, နောက်ကျသွားပြီနော်, မင်းနောက်ကျသွားပြီဆိုရင်လေ, အနောက်ဆုံးအချိန်ပဲ နသိလား. အဲ့ဒီနောက်ဆုံးအချိန်, နောက်ဆုံးအချိန်ပဲဆိုရင်လေ, နင်မသေခင်နော်, နကဘၣ်တဲပပာ်ညီ, နဘၣ်သးသိးဆ့ကၤ, နမ့ၢ်သံက နဘၣ်သးသိးဆ့ကၤပျိၢ်ဝါဒ်လဲၣ်, ဆ့ကၤကညီဧါ, ဆ့ကၤနဲၣ်ကထဲဧါ, ဆ့ကၤပိၢ်စၢ်ကဲလဲၣ်န့ၣ် တဲပာ်, ယဆိကမိၣ်နတဲပာ်ကချုးမ့ၢ်နီၤ. အဃိန့ၣ် အဃိန့ၣ် အဝဲဒၣ်ကတဲသု, နအိၣ်မူမ့ၢ်သ့မ့ၢ် နကအိၣ်မူဘၣ်ယံာ်, နအိၣ်မူမ့ၢ်တသ့ဘၣ်န့ၣ် တဲနၤ သုးက့လွံၢ်ဟီၣ်ကဝီၤအပူၤန့ၣ် နတၢ်သးနမၤတၢ်, နဒ့မၤတၢ်မ့ၢ်တၢ်တီနသံဒ့ချ့နီၤ, အဃိန့ၣ် တၢ်တခါန့ၣ် နဘၣ်ပလီၢ်နသး အအံၤနၤန့ၣ် နကဘၣ်ပလီၢ်နသးလၢကၠီၤလါထီၣ်ဒံး, တၢ်လၢကၠီၤလါထီၣ်န့ၣ် အတၢ်လၢအကဘၣ်ဒိဘၣ်ထံးဝဲဒၣ် အမူကျိၤဝဲၤကွာ်, အတၢ်ကဘၣ်ဒိဘၣ်ထံးဝဲဒၣ် အဝဲဒၣ်အကျိၣ်အစ့တၢ်ဂ့ၢ်တၢ်ကျိၤန့ၣ် ကၠီၤလါထီၣ်န့ၣ် အမၤသံပှၤသုးဖိပှဲၤဂၤလဲၣ် နတသ့ၣ်ညါဘၣ်. ကၠီၤလါထီၣ်န့ၣ် ပှၤသုးဖိလဲၤခးသံဝဲဒၣ်, လဲၤခးပယီၤဟဲက့ၤန့ၣ် ကၠီၤလါထီၣ်ခးသံဝဲဖုးလီၤ. ဘၣ်မနုၤအဃိသတးလဲၣ်, သးကိၢ်ဒၣ်လၢအမူကျိၤဝဲၤကွာ်အကျဲကဟးဂီၤ, သးကိၢ်ဒၣ်လၢပယီၤသုးမီၤစိရိၤသ့ၣ်တဖၣ်န့ၣ် တစဲးမၤတၢ်လၢအီၤလၢၤဘၣ်. အဃိန့ၣ် ကၠီၤလါထီၣ်မၤသံက့ၤအပှၤကလုာ် လၢအဝဲဒၣ် လဲၤခးပယီၤနီၤ. တနံၤအံၤ တနံၤအံၤ တၢ်အိၣ်ဖှိၣ်သရၣ်ဟဲဟ့ၣ်လီၤတၢ်လၢဝၣ်ကူၣ် တၢ်အိၣ်ဖှိၣ်တကိးလါ ဟဲဟ့ၣ်လီၤတၢ်လၢပှၤဘၣ်ကီဘၣ်ခဲလံတနံၤအံၤ. မ့မ့ၢ် မ့မ့ၢ်ကၠီ, အဝဲဒၣ်အဃိသတးန့ၣ် ပမ့ၢ်ဘၣ်တဲက့ၤ နအိၣ်လၢသုးက့လွံၢ်န့ၣ် ဃုသ့ၣ်ညါ သုးက့လွံၢ်အတၢ်အိၣ်နီၤ. အဃိန့ၣ် ပမ့ၢ်ဘၣ်တဲန့ၣ် သုးက့လွံၢ်န့ၣ် ကဲသိးကၠီၤလါထီၣ်သ့ၣ်အတၢ်အိၣ်မူန့ၣ် နကဘၣ်ပလီၢ်နသး. နအီၣ်တၢ်လၢကၠီၤလါထီၣ်ခူတဘ့ၣ်ဃီနီတစဲးတက့ၢ်. နအီၣ်တၢ်လၢကၠီၤအဲၣ်နၤတခူတဘ့ၣ်ဃီနီတစဲးတက့ၢ်. ခီဖျိလၢနလဲၤလီၤအဃိန့ၣ် အဝဲဒၣ်ပှၤ အဝဲဒၣ်ခဲခဲအံၤန့ၣ်မး ပှၤဘၣ်ဆှၢသ့ၣ်အီၤဒီး ပှၤဆှၢတသ့လၢၤဘၣ်. ပှၤဘၣ်ဆှၢထူ ပှၤဘၣ်ခူၣ်ထူအီၤဒီး ပှၤခူၣ်အီၤဒီးတသ့လၢၤဘၣ်. ဘၣ်မနုၤအဃိသတးလဲၣ် ကမျၢၢ်တအိၣ်လၢၤဘၣ်. ဘၣ်ဒုဒီးပှၤကမၤစံးပှၤယဲၢ်တအိၣ်လၢၤဘၣ်. ပှၤကကွၢ်နၤဆါမဲာ်ဖးအါလံနီၤ. အဃိသတး နမ့ၢ်ဘၣ်သးအိၣ်မူယံာ်တုၤလၢနကီၢ်သူလ့ၤန့ၣ်ဃီဒ်န့ၣ် အိၣ်မ့ၢ်သ့. တၢ်အီၣ်န့ၣ်မး နတဘၣ်ကၢၣ်တဂ့ၤ နကစၢ်မၤအီၣ်နဟူဧါ. ပှၤတဒူၣ်န့ၣ် ပှၤဘုၣ်သံတၢ်, ပှၤတဒူၣ်န့ၣ် ပှၤမၤသံတၢ်, ပှၤတဒူၣ်န့ၣ်ဟီဒ်န့ၣ် အကူၣ်သံတၢ်န့ၣ် ကူၣ်သံလၢ အမဲာ်နံၤမဲာ်အ့နီၤ. တမ့ၢ်လၢအဝဲကူၣ်သံနၤလၢတၢ်သူၣ်ဟ့သးဟ့ဘၣ်. အဝဲကူၣ်သံနၤတၢ်န့ၣ် အဝဲတဲနၤကလုၢ်မုာ်မးနီၤ ဆၢမး. နသ့ၣ်ညါ တၢ်န့ၣ်ပှၤကိးဝဲဒၣ်မုၣ်ကီၤလံၢ်တဒူၣ်န့ၣ်လီၤ. ခဲခဲအံၤန့ၣ် ကၠီၤလါထီၣ်န့ၣ် အသးတစ့နၤဒိၣ်ဒိၣ်ဘၣ် နဘၣ်သ့ၣ်ညါလီၤနသး. တၢ်လၢကၠီၤလါထီၣ်န့ၣ် သ့ၣ်ညါအသးတစ့နၤဘၣ်. နကဲထီၣ်သုးက့ခိၣ်လံအဃိသတးန့ၣ် ကၠီၤလါထီၣ်န့ၣ်အိၣ်လၢနစုဖီလာ်လံ. နမ့ၢ်ဘၣ်သးပာ်လၢအစဲးဆိးန့ၣ် နဘၣ်သးထုးထီၣ်အလီၢ်အလၤန့ၣ်လီၤ. ဘၣ်လဲၣ်, အမၤကမၣ်တၢ်ဒီဒူၣ်ညါကၠီၤလါထီၣ်န့ၣ် ဃုသ့ၣ်ညါအဂ့ၢ်တစဲးဖိ, ဒီးကၠီပှၤခံဂၤန့ၣ် ဃုသ့ၣ်ညါအဂ့ၢ်ဒီးထုးထီၣ်က့ၤလၢတၢ် အဝဲဒၣ် KNU တၢ်ကရၢကရိအပူၤန့ၣ် ဝံၤမး သုတၢ်ဖံးတၢ်မၤလၢမုၢ်မဆါတနံၤညါလၢသုကျဲၤဃာ်မၤဃာ်လၢသုးက့လွံၢ်ဟီၣ်ကဝီၤကကဲဘျုး အဝဲကကဲထီၣ်လိၣ်ထီၣ်က့ၤန့ၣ်လၢပှၤခံဂၤန့ၣ်မ့ၢ်တအိၣ်ဘၣ်န့ၣ်လီၤ. ပှၤခံဂၤန့ၣ် တုၤလၢအဝဲဒၣ် ပကတဲယလဲၣ်, အလီၢ်အလၤမ့ၢ်တအိၣ်လၢၤဘၣ်ခီဒ်န့ၣ် တၢ်ဖံးတၢ်မၤလၢအမၤပာ်လၢသုးက့လွံၢ်န့ၣ် မၤဝဲလၢဝဲတသ့လၢၤဘၣ်, တၢ်ခွဲးတၢ်ယာ်တအိၣ်လၢၤဘၣ်. တၢ်ခွဲးတၢ်ယာ်မ့ၢ်တအိၣ်လၢၤဘၣ်ခီန့ၣ် အဝဲသ့ၣ်နာ်က့န့ၣ် ကဘၣ်က့ၤအိၣ်လၢယိၤကီၢ်ဧါ, ကဘၣ်အိၣ်လၢကစၢ်က့ ကဘၣ်မၤအီၣ်စံးပှၤယဲလၢဃဲဃၢၤလီၤမ့ၢ်နီၤ. တမ့ၢ်လၢမၤတဲလိာ်သးလၢယမၤတၢ်လၢယထံကီၢ်ဒီးယပှၤကလုာ်အဂီၢ်ဒီး မၤအီၣ်ဝဲဒၣ်တၢ်လၢအကစၢ်နီတဂၤတၢ်အီၣ် နီတဂၤတၢ်ကဲဘျုး ဘျီဒ်န့ၣ် တၢ်လၢကၠီၤလါထီၣ်န့ၣ်နီၤ ပှၤကညီလၢသူၣ်က့ၣ်သးကါကတၢၢ်လၢ သုးက့လွံၢ်ဟီၣ်ကဝီၤအပူၤ တၢ်လၢအခဲမၤဘၣ်ဒိဘၣ်ထံးဝဲဒၣ်အတၢ် အမုၢ်ကျိၤဝဲၤကွာ်အကျဲန့ၣ် ကၠီၤလါထီၣ်တခဲပှၤကညီနီတဂၤဂၤဘၣ်. သ့ၣ်ညါလီၤနသး နဲနၤန့ၣ် ခီဒ်န့ၣ် ဘၣ်သ့ၣ်သ့ၣ်န့ၣ် ကပာ်ဒိၣ်ပာ်ထီလီၤနသးလၢ ယကကဲထီၣ်သုးက့ခိၣ်ယၤ ယဒုးဒၣ်သ့ ယမၤတၢ်သ့ မၤတၢ်ပၢၢ်ဆၢ ယတခဲအံၤညီနီတဂၤဘၣ် ပာ်နသးကဲကဲန့ၣ်တဂ့ၤ. ခဲကၢၤန့ၣ်မး ယတက့ၤလီၤထံၣ်ဘၣ်နၤလၢၤဘၣ်ဒီး ယတဲနၤဝံၤလံ လၢယတဲနၤလၢညါခါတဘျီနတနီၣ်ဘၣ်ယၤ နလဲၤလီၤသုးက့လွံၢ်န့ၣ် မၤတုၤလၢနကဲထီၣ်ဘၣ်သုးက့ခိၣ်န့ၣ် ယကက့ၤလီၤလၢနအိၣ်ပျၢ်လီၤ ယတဲနၤ. နကဘၣ်အိၣ်ခိးယၤမး ယကဘၣ်က့ၤလီၤလၢနအိၣ်ဒံး. ဖိလ့ဒုက့ၤလီၤတသ့လၢၤဘၣ် ဖိလ့ဒုတကဲသုးက့ခိၣ်လၢၤဘၣ်. အဃိန့ၣ် အအံၤကမျၢၢ်ထံဖိကီၢ်ဖိကိးဂၤဒဲးနီၤ ယကတဲသု မူဂ့ၤမ့ၢ်ဘၣ်တမံၤမံၤ အံၤမူဂ့ၤန့ၣ် တမ့ၢ်အသးပှၢ်ဒံးဘၣ်. ပှၤကညီအနံၣ် 40 ပှဲၤလံယၤဒ်တသ့ၣ်ညါဘၣ် အသးဒ်တပှၢ်ဒံးဘၣ်. မ့မ့ၢ်လၢပှၤမ့ၢ်တဲလၢခဲစၢၣ်အီၣ်အီၤ ပှၤမ့ၢ်တဲလၢ အဆိးက့ဒီးမနုၤဒ် သုဘၣ်သ့ၣ်ညါသုးက့လွံၢ်ခိၣ်နၢ်တနီၤနီၤန့ၣ် ကူၣ်အီၤလံ ဝံၤန့ၣ်ဘၣ်သ့ၣ် ပှၤကလဲၤဆဲးအီၤလၢဒီလီၢ် ကတဲလၢအလီၤဃံၤအဆဲးဘၣ်လၢ အဆဲးဘၣ်အသးဒ်သိးဒီးသုးခိၣ် ပဒိၣ်သီသံၣ်ဧါ ပတသ့ၣ်ညါဘၣ်. ပဒိၣ်သီသံၣ်အီၤဒ်န့ၣ် မုၢ်ဆ့ၣ်ထီၣ်ဒီးကဘၣ်လဲၤရှင်းန့ၢ် ကၠီၤအဲၣ်နၤအတၢ်ဂ့ၢ်လၢအမၤဒၢထီၣ်ဝဲဒၣ်ပှၤပိာ်မုၣ်တဂၤန့ၣ် လၢလီၢ်ခၢၣ်သးလၢကဘၣ်ထုးထီၣ်က့ၤလၢတၢ်ကရၢကရိအပူၤဒီး လၢအဝဲဒၣ်ကီၢ်သူလ့ၤအပူၤဒီး လၢ KNU အပူၤဒီး မုၢ်ဆ့ၣ်ထီၣ်ဒီး အဝဲဒၣ်ပဒိၣ်သီသံၣ်တဂၤ တအိၣ်လၢၤ လီၤဃံၤ အလီၤဃံၤအဝဲ ဒီဆဲးဘၣ်လၢအကပၤ, မတၤတဂၤလဲၣ် ကကၠီၤဒီလၢအဝဲက့ၤဖျိထီၣ်ကဒါပှၤကစၢ်ကပၤ. အဃိန့ၣ် ပကဘၣ်သုမူဂ့ၤန့ၣ် ကဘၣ်ပလီၢ်အသးလၢတၢ်ဂ့ၢ်တခါန့ၣ်, ဘၣ်ဖဲမုၢ်အကန့ၣ် တၢ်ကစီၣ်အါဒီးအဃိန့ၣ် တဘၣ်ယတဲတလၢာ်ဒံးဘၣ်. ဒီးယအဲၣ်ဒိးမူဂ့ၤဃုသ့ၣ်ညါဒၣ်တၢ်ပိာ်မုၣ်ဖိခံဂၤလၢဘၣ်တၢ်မၤတရီတပါလၢဝ့ၢ်မတါလၢပယီၤသုးမီၤစိရိၤလၢအသံဝဲခံဂၤလၢအဂ့ၢ်န့ၣ် အဃိန့ၣ် ဒီးပှၤကညီတဒူၣ်နာ်က့ အမ့ၢ်တဲလၢဟးတဂ့ၤန့ၣ် အဝဲသ့ၣ်ဟး နခိးကွၢ်မး မူဂ့ၤန့ၣ် ပှၤကူအီၤလီၤ. ပှၤကဘၣ်ကူအီၤ. နကဲခိၣ်ကဲနၢ်လၢ KNU တၢ်ပၢတၢ်ပြးလၢမူယ့ၤစ့ဝါ အဝဲဒၣ် mafia အကျါ နမၤတၢ်မ့ၢ်တၢ်တီတန့ၢ်ဘၣ်. အဃိန့ၣ် ပကဘၣ်ပလီၢ်ပသးလၢတၢ်ဂ့ၢ်တခါန့ၣ် လၢတဟါညါအံၤန့ၣ် တၢ်ကစီၣ်န့ၣ် အိၣ်ဝဲဒၣ်ပှဲၤပှဲၤအံၤလီၤနီၤ. အဃိသတးန့ၣ် ယစံးဘျုးစံးဖှိၣ်ဘၣ်စ့ၢ်ကီးယသုးမုၢ်သံၣ်ဘိ ယပှၤကလုာ်ယပှၤကညီလၢဆီၣ်ထွဲမၤစၢၤဒၣ်ယသုးမုၢ်သံၣ်ဘိလၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤနီၤ. အဃိန့ၣ် လၢတဟါညါအံၤန့ၣ်ပှဲၤအံၤလီၤ. ဒီးအဝဲဒၣ် ခဲခဲအံၤန့ၣ် အဝဲဒၣ်ပကတဲလဲၣ် တၢ်သီၣ်တၢ်သဲပရူပပြါလီၤနီၤ. ပလိၣ်ဘၣ်တၢ်ထုကဖၣ်လၢပသုးမုၢ်သံၣ်ဘိသ့ၣ်တဖၣ်အဂီၢ်, ဒီးပထံဖိကီၢ်ဖိကမျၢၢ်လၢကံၢ်မှံဟးဖျိးသ့ၣ်တဖၣ်အဂီၢ်နီၤ. အဃိန့ၣ် သ့ၣ်နီၣ်ဝဲသ့ၣ်လၢတၢ်ထုကဖၣ်ကိးနံၤဒဲးတုၤလၢပန့ၢ် အဝဲဒၣ်ပကညီကီၢ်ထံကီၢ်တၢ်သဘျ့နီၤ. နၤလၢဂ့ၤ ယွၤဆိၣ်ဂ့ၤနသုကိးဂၤဒဲးလၢ တဂၤဒီးတဂၤလၢစုဟ့ၣ်တၢ်မ့ၢ်ဂ့ၤ, ဒီးလၢသ့ၣ်နီၣ်ဘၣ်တၢ်လၢတၢ်သ့ၣ်နီၣ်ထီၣ်ပှၤကလုာ်အသုးမုၢ်သံၣ်ဘိလၢတၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, နၤလၢဂ့ၤကိးဂၤဒဲးနီၤ.